ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. ခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တနံၤညါအံၤ တၢ်တဲဖိလၢယဃုထၢထီၣ်အီၤန့ၣ် အခိၣ်တီမ့ၢ်ဝဲဒၣ် ခီဖျိလၢမၤဟးဂီၤပှၤဟံၣ်ဖိဃီဖိဒီး မၤလီၤဖးပှၤဟံၣ်ဖိဃီဖိအဃိသတးဒီး ဘၣ်တူၢ်က့ၤဝဲဒၣ်ဝိးကွ့ဝိးနၤသ့ၣ်တဖၣ် လီၤပျံၤလီၤဖုးဒိၣ်မးန့ၣ်လီၤ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, ပကစးထီၣ်လဲၤလၢပတၢ်တဲန့ၣ်လီၤ. သရၣ်မုၣ်ဖိဧၢ, ပဝဲဒၣ် ပယံာ်ပၠးသဝီအံၤန့ၣ်မး, တၢ်ကဲထီၣ်တ့ၢ်သး, ဒီးတၢ်လၢပကဘၣ်တိၢ်နီၣ်အီၤသ့ၣ်တဖၣ်န့ၣ် ကဲထီၣ်အသးအါမးသရၣ်မုၣ်ဧၢ. သရၣ်မုၣ်ဧၢ, တၢ်လၢပှၤဂိၢ်လဲၣ်န့ၣ် မ့ၢ်နနာ်အီၤက့ၤဧါ. ခီပညီန့ၣ် နမ့ၢ်မၤဝဲဒ်န့ၣ်န့ၣ် တၢ်ကဘၣ်က့ၤနၤဒ်န့ၣ်န့ၣ်, ဒ်သိးနမၤဝဲအသိး, ဒ်သိးနမၤအၢမၤသီဝဲအသိးန့ၣ်, တၢ်အၢတၢ်သီသ့ၣ်တဖၣ်န့ၣ် ကဘၣ်က့ၤနၤန့ၣ်, မ့ၢ်နနာ်အီၤက့ၤဧါ သရၣ်မုၣ်, တၢ်သ့ၣ်တဖၣ်အံၤန့ၣ်မး. ဖဲန့ၣ် သရၣ်မုၣ်မါခ့စွ့န့ၣ် စံးဆၢက့ၤဝဲဒၣ် ဖံသးပှၢ်တဂၤအံၤလၢ နာ်အီၤဝဲသ့ဖံဧၢ, တၢ်လၢပှၤဂိၢ်လဲၣ်န့ၣ် အိၣ်နီၢ်ကီၢ်လီၤ. ဒီးသရၣ်မုၣ်န့ၣ် စံးဆၢက့ၤဝဲဒၣ်အဖံသးပှၢ်ဒ်န့ၣ်လီၤ. အဖံန့ၣ် တၢ်ကတဲပၠးအီၤလၢဖဲမဟါတနံၤလံ, တၢ်အၢၣ်လီၤပာ်အီၤအဃိသတးန့ၣ်, တနံၤညါအံၤန့ၣ် အဖံကတဲပၠးအီၤလီၤ. ဖဲန့ၣ် မါခ့စွ့, သရၣ်မုၣ်မါခ့စွ့န့ၣ် တိၢ်လီၤန့ၢ်ဝဲဒၣ်ဖံသးပှၢ်တဂၤအံၤအတဘျုးဒီး ဒုးအီၣ်ဝဲဒၣ်ဖံသးပှၢ်န့ၣ်လီၤ. ဖံသးပှၢ်ဟီဒုန့ၣ် အီၣ်ထီၣ်ဒီးတဘျုးဒီး စးထီၣ်တဲဝဲဒၣ်တၢ်တဲသ့ၣ်တဖၣ်ဒီး ကတဲဂုာ်ဝဲဒၣ် သရၣ်မုၣ်မါခ့စွ့အံၤန့ၣ်လီၤ. မ့မ့ၢ်လၢသရၣ်မုၣ်မါခ့စွ့အီၤဒုန့ၣ် အဝဲကဘၣ်ကွဲးဝဲဒၣ်ဒ်လဲၣ်, ကဘၣ်ရဲၣ်လီၤဝဲဒၣ်ဒ်လဲၣ်န့ၣ် ဆိကမိၣ်ထီၣ်ဝဲဒၣ်လၢအသးပူၤန့ၣ်လီၤ. ပှၤလၢအအိၣ်လၢယံာ်ပၠးသဝီသ့ၣ်တဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢအသူၣ်ဂ့ၤအသးဝါဒီး မ့ၢ်ပှၤသ့ၣ်တဖၣ်လၢ တိစၢၤမၤစၢၤလိာ်အသး, ဒီးကွၢ်ထွဲလိာ်သးကဟုကယာ်လိာ်သး, တၢ်ဘူၣ်တၢ်ဘါတဂၤဒီးတဂၤမ့ၢ်တဒ်သိးလိာ်သးဘၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်တကွၢ်ဖုၣ်ထံၣ်ဖုၣ်ထီလိာ်သးဘၣ်. မ့ၢ်ဝဲဒၣ်ပှၤသ့ၣ်တဖၣ်လၢအဲၣ်ဘူၣ်အဲၣ်ဘါစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့အဖံကတဲနၤ တၢ်လံၤမုၣ်သရၣ်မုၣ်ဧၢ, လၢယံာ်ပၠးအသဝီပူၤန့ၣ်မးနီၤ, ဒ်သိးဖံတဲပၠးနၤ ဖဲမုၢ်ကၢန့ၣ် ပှၤသ့ၣ်တဖၣ်န့ၣ် အဲၣ်ဘူၣ်အဲၣ်ဘါ, တၢ်ဘူၣ်တၢ်ဘါမ့ၢ်တဒ်သိးဘၣ်နာ်က့သ့ၣ်န့ၣ် တိစၢၤမၤစၢၤလိာ်သး ကဟုကယာ်လိာ်သး, ဘၣ်ဆၣ်သနာ်က့န့ၣ် လၢအကျါန့ၣ် ပှၤဟံၣ်ဖိဃီဖိအိၣ်ဝဲဒၣ်တဒူၣ်, ပှၤဟံၣ်ဖိဃီဖိတဒူၣ်အံၤန့ၣ် အလီၤဆီဒိၣ်ကတၢၢ်လၢသဝီတဖျၢၣ်အံၤပူၤန့ၣ်လီၤ. ဒီးကွဲးတ့ၢ်ဝဲဒၣ်အတၢ်စံၣ်စိၤတဲစိၤ လၢအလီၤမၤလိဒီးအလီၤတိၢ်န့ၢ်ဃာ်စ့ၢ်ကီးန့ၣ်လီၤ. တၢ်လံၤမုၣ်ဧၢ, ဖံကဘၣ်တဲနၤ, ပှၤတဂၤန့ၣ်ဟီဒုန့ၣ် အမံၤလၢမီၤလူၤခ့ၣ်လီၤ. မီၤလူၤခ့ၣ်န့ၣ် ကၠိၤဆၢကတီၢ်ဖဲန့ၣ်အခါန့ၣ် အသးနံၣ်ကအိၣ်ဝဲဒၣ်ဖဲ 25 နံၣ်ယၤဒီး အမိၢ်ပၢ်န့ၣ်တမ့ၢ်ပှၤဖှီၣ်ယ့ၢ်ဘၣ်, ဒီးအိၣ်သ့အီၣ်သ့ဒီး အကွ့အကမၣ်သ့ၣ်တအိၣ်ယ့ၢ်ဘၣ်အဃိသတးန့ၣ် အဝဲသ့ၣ်န့ၣ်နီၤ အိၣ်ဝဲဒၣ်ဒီးအဖိခွါအမံၤဖဲမုၢ်ကၢ မီၤလူၤခ့ၣ်တဂၤန့ၣ်လီၤ. အဖိခွါတဂၤအံၤန့ၣ်နီၤ တအဲၣ်ဒိးဝဲဒၣ်လၢအတၢ်လဲၤမၤတၢ်ဒီး အသမုသကိးလၢအဃၣ်ဃၢၤဘၣ်နီၤ. မ့မ့ၢ်အသမုသကိးလၢဃၣ်ဃၢၤသ့ၣ်တဖၣ်န့ၣ် ဘၣ်လဲၤဖံးအီၣ်မၤအီၣ်ဝဲဒၣ်လၢစ့ပူၤ ယၤဒီးနီၤ လၢဃုာ်ပူၤသ့ၣ် လၢချံပူၤလၢကဘီပူၤ တၢ်မၤအမျိုးမျိုးယၤဒီးနီၤ. မ့မ့ၢ်လၢမီၤလူၤခ့ၣ်ဟီဒုန့ၣ် ခီဖျိလၢအမိၢ်ပၢ်သ့ၣ်တဖၣ်န့ၣ် တဖှီၣ်က့ဘၣ် ဒီးတၢ်အိၣ်တကဲတမှဲက့အဃိသတးန့ၣ်နီၤ အဲၣ်ဒိးထံၣ်ဝဲဒၣ်အဖိခွါတဂၤအံၤ ကူၣ်ဘၣ်ကူၣ်သ့ ဒီးညီနုၢ်လၢအဝဲသ့ၣ်သဝီပူၤန့ၣ်နီၤ ဒ်သိး ကၠိၤဖဲန့ၣ်အခါန့ၣ် ကီၤလၤဝါပၢတၢ်ယၤဒီးနီၤ ကီၢ်ပယီၤပူၤန့ၣ် ဖဲန့ၣ် ပှၤလၢဟဲပိာ်ဝဲဒၣ်ကီၢ်ပယီၤ sorry ဟဲပိာ်ဝဲဒၣ်ကီၤလၤဝါသုးခိၣ်ခံသ့ၣ် ပှၤဒူၣ်န့ၣ် တဲကီၤလၤဝါဘၣ်ထံဂီၢ်န့ၣ် ဒီးခီၣ်ဖံးဘိးဒီးဖျီၣ်ခံထီခီၣ်ဒီးဆ့ကၤ စုထီဘိဒီးနကထါဘိန့ၣ်နီၤ အမိၢ်န့ၣ်ယၤဒီးနီၤ အဲၣ်ဒိးထံၣ်ဝဲဒၣ်အဖိခွါမီၤလူၤခ့ၣ်န့ၣ် ကဲထီၣ်ပှၤဒ်န့ၣ်တဂၤ အဃိသတးန့ၣ်နီၤ တဒုးစံၣ်လီၤဝဲဒၣ်လၢစံာ်ပျီပူၤဘၣ် ဒီးတဒုးမၤတၢ်လၢကပ့ၤကျါမနၤကျါဘၣ် ဒီးဆှၢဝဲဒၣ်အဖိလၢကၠိဒ်သိးဒီး ကကဲထီၣ်ဘၣ်ပှၤခိၣ်ပှၤနၢ် ပှၤထူးပှၤတီၤ ပှၤကူၣ်ဘၣ်ကူၣ်သ့တဂၤန့ၣ်လီၤ. လၢသဝီပူၤန့ၣ် အသကိးအမံၤလၢကိယံၤစၣ်အိၣ်တဂၤက့ အဝဲသ့ၣ်ခံဂၤအံၤန့ၣ် ထီ ီၣ်သကိးဝဲဒၣ်ကၠိ ဖျိထီၣ်လွံၢ်တီၤဖဲအဝဲသ့ၣ်သဝီကၠိဝံၤဘျီဒုန့ၣ်, မ့မ့ၢ်လၢအသကိးကိယံၤစၢ်တဂၤဟီဒုန့ၣ်, ခီဖျိလၢကျိၣ်တအိၣ်စ့တအိၣ်ဘၣ် ကစဲးထီၣ်ကၠိအဂီၢ်န့ၣ်, ထီၣ်ဝဲဒၣ်တန့ၢ်ဘၣ်အဃိသတးဒီး, ပှၤမံၤလၢကိယံၤစၢ်တဂၤန့ၣ် ဘၣ်မၤအီၣ်ဝဲတၢ်လၢစ့ပူၤဃုပူၤန့ၣ် တၢ်လံၤမုၣ် မ့မ့ၢ်လၢမီၤလူခ့ဟီဒုန့ၣ်, အမိၢ်ပၢ်တၢ်အိၣ်တစဲးတမှဲးက့ၤ ဒီးအီၣ်အီအိၣ်ဆိးသ့အဃိသတးန့ၣ်နီၤ, အမိၢ်အပၢ်န့ၣ် မၢဝဲဒၣ်အဖိခွါမီၤလူခ့, ဆှၢဝဲဒၣ်အဖိခွါမီၤလူခ့ လဲၤထီၣ်ကၠိလၢဝ့ၢ်ပူၤန့ၣ်လီၤ. မီၤလူခ့တဂၤ တုၤလၢအဝဲလဲၤထီၣ်ဘၣ်ကၠိလၢဝ့ၢ်ပူၤဘျီဒုန့ၣ်နီၤ, တၢ်ကူၣ်ဘၣ်ကူၣ်သ့န့ၣ် အတပာ်ဝဲဒၣ်လၢအရ့ဒိၣ်ဘၣ်ဒီး တဂုာ်ကျဲးစၢးဃုဝဲဒၣ်တၢ်ကူၣ်ဘၣ်ကူၣ်သ့ဘၣ်. ထီဘိန့ၣ်နီၤ ခီဖျိလၢအမိၢ်ပၢ်န့ၣ် မၤစၢၤအီၤကျိၣ်ဖိစ့ဖိတုၤကိးလါဒဲးကိးလါဒဲးအဃိသတးဒီး, မီၤလူခ့တဂၤနီၤ တၢ်ကူၣ်ဘၣ်ကူၣ်သ့လံာ်သ့ၣ်လဲၢ်သ့ၣ်န့ၣ် အဝဲတပာ်လုၢ်ပာ်ပှ့ၤဝဲဒၣ်နီတမံၤဘၣ်ဒီး, အဝဲအိၣ်ဝဲဒၣ်လၢဝ့ၢ်ပူၤန့ၣ်နီၤ လဲၤထီၣ်ကၠိအီၤဒီးမ့ၢ်ဘၣ်သးလဲၤမးလဲၤ, ဒီးအိၣ်လၢဟံၣ်ဒီးသမုၣ်သကိးဟးအီၣ်ဟးပျီဟးပာ်ယါဒီးနီၤ, ဒီးတတုၤလၢကၠိတတုၤလၢကီၢ်ဒီး, ယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ ကၠိအီၤဒီးကျါကျါ ဝၤကညီအီၤဒီးကျါကျါန့ၣ်လီၤ. မီၤလူခ့တဂၤ လဲၤထီၣ်ကၠိလၢဝ့ၢ်ပူၤ, အသးနံၣ်ပှဲၤထီၣ်ဝဲဒၣ် 20 လံ, ဘၣ်ဆၣ်သနာ်က့န့ၣ် ထဲနွံတီၤမးတဖျိထီၣ်ဒံးဘၣ်. ဘၣ်ဆၣ်သနာ်က့ မီၤလူခ့တဂၤ မ့မ့ၢ်လၢပာ်တၢ်အဲၣ်တီတကပၤဒီး ဖျဲးဒိၣ်မး. အခါအံၤန့ၣ် မီၤလူခ့တဂၤ အတၢ်အဲၣ်တီအိၣ်ဝဲဒၣ်လံ. အတၢ်အဲၣ်တီမုၣ်န့ၣ် မ့ၢ်ပှၤအိၣ်လၢဝ့ၢ်ပူၤယါဒီးနီၤ, အမံၤဟီဒုန့ၣ် မ့ၢ်ဝဲဒၣ်မါခ့ညိၣ်န့ၣ်လီၤ. မါခ့ညိၣ်န့ၣ်နီၤ အဝဲအိၣ်ဝဲဒၣ်အဟံၣ်န့ၣ်နီၤ ကွၢ်လီၤသးမဲာ်ဒီးကၠိန့ၣ်လီၤ. မါခ့ညိၣ်န့ၣ် မ့ၢ်ပှၤတဂၤလၢ အမိၢ်ပၢ်တအိၣ်လၢၤဘၣ်. အဝဲဘၣ်အိၣ်တ့ၢ်က့ၤဝဲဒၣ်ဒီး အမုၢ်ဂၤဖါတံၢ်သ့ၣ်န့ၣ်လီၤ. မါခ့ညိၣ်န့ၣ် ပှၤအယွဲၢ်ထဲသိးအီၤ ပှၤနီၣ်ထဲသိးအီၤသ့ၣ်တဖၣ်ထီၣ်ကၠိဘၣ်ဆၣ်သနာ်က့န့ၣ် အဝဲန့ၣ်နီၤ အဝဲတထီၣ်ဘၣ်ကၠိဘၣ်. လၢဟံၣ်လၢဃီန့ၣ် အဝဲဘၣ်အိၣ်ဝဲဒၣ်ဒ်သိးဒီးအမုၢ်ဂၤဖါတံၢ်သ့ၣ်ကအဲၣ်အီၤ ကတူၢ်လိာ်အီၤ ကအီၣ်ဘၣ်မ့ၤတမီအဂီၢ်န့ၣ် ဘၣ်ဂုာ်ကျဲးစၢးဖံးတၢ်မၤတၢ်လၢဟံၣ်ပူၤသပှၢ်ကတၢၢ်န့ၣ်လီၤ. မါခ့ညိၣ်န့ၣ် အဝဲအိၣ်ဘၣ်လၢအမုၢ်ဂၤဖါတံၢ်ဟံၣ်န့ၣ် အသူၣ်တမံအသးတမုာ်ဘၣ်နီတသီဘၣ်. ယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ မါခ့ညိၣ်တဂၤ အဲၣ်ဒိးဃုထီၣ်ဝဲဒၣ်အကျဲန့ၣ်လီၤ. ဒီးအဲၣ်ဒိးဂုာ်ကျဲးစၢးထူၣ်ဖျဲးထီၣ်ကွံာ်လၢ အမုၢ်ဂၤဖါတံၢ်သ့ၣ်အတၢ်ပၢဖီလာ်အံၤလံ. ဖဲန့ၣ် မီၤလူခ့န့ၣ် ထံၣ်ဝဲဒၣ်မါခ့ညိၣ်တဂၤ ဒီးကွၢ်ဂ့ၤဝဲဒၣ်ဒီးအဲၣ်ဘၣ်ဝဲဒၣ်မါခ့ညိၣ်န့ၣ်လီၤ. ဘၣ်မနုၤဃိလဲၣ်, မါခ့ညိၣ်န့ၣ် မ့ၢ်ပိာ်မုၣ်တဂၤလၢအဒိၣ်တၢ်ဂ့ၤဒိၣ်မး, ပိာ်မုၣ်အကြၢးအိၣ်သ့ၣ်တဖၣ်န့ၣ် အိၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. ပကတဲဒ်လဲၣ်, စုဒုဧါ စုဒ့ဧါ နါဒ့ဧါ မဲာ်ချံ နီၤ သးနါပှၢ်အုး ခဲလၢာ်ခဲဆ့န့ၣ် လၢပှဲၤဝဲဒၣ်ဒီးပိာ်မုၣ်အက့ၢ်အဂီၤန့ၣ်လီၤ. အဃိသတးဒီး မီၤလူခ့တဂၤ ပၢၤသးတန့ၢ်လၢၤဘၣ်, အတၢ်အဲၣ်သ့ၣ်တဖၣ်န့ၣ် ဖျိးထီၣ်လၢအထးခိၣ်န့ၣ်လီၤ. ဒီးကးအဲၣ်ဝဲဒၣ်မါခ့ညိၣ်န့ၣ်လီၤ. မ့မ့ၢ်လၢမါခ့ညိၣ်ဟီဒုန့ၣ်နီၤ, တၢ်အဝဲအဲၣ်ဒိးထူၣ်ဖျဲးထီၣ်အသးလၢ အမုၢ်ဂၤဖါတံၢ်အတၢ်ပၢဖီလာ်ဖးယံာ်လံအဃိသတးဒီးနီၤ, အဝဲတူၢ်လိာ်ဝဲဒၣ်မီၤလူခ့အတၢ်ကးအဲၣ်အီၤန့ၣ်လီၤ. မ့မ့ၢ်လၢမီၤလူခ့ဟီဒုန့ၣ် ထီၣ်ကၠိန့ၣ် လီၤတဲာ်ဝဲဒၣ်နွံတီၤကိးနံၣ်ဒဲးနီၤ, တုၤလၢကၠိပျၢ်ကၠိဖးဒိၣ်ပျၢ်ဘျီဒုန့ၣ် မီၤလူခ့တဂၤ ဟးက့ၤလၢသဝီ, တၢ်ကူၣ်ဘၣ်ကူၣ်သ့ဒု တဟးက့ၤကၠီၤဝဲဒၣ်ထဲထဲန့ၣ်ဘၣ်နီၤ, မ့မ့ၢ်လၢမါတဂၤဒု ဟးက့ၤကၠီၤဝဲဒၣ်လံ. အညၣ်သ့ၣ်တဖၣ်န့ၣ်ဝး, အဒိၣ်တၢ်အီၤဒီးဃံလၤ, အိၣ်ထီၣ်အိၣ်လီၤဒီးပှဲၤဒီးတၢ်ယူးယီၣ်ပာ်ကဲအဃိသတးဒီး မီၤလူခ့သ့ၣ်အမိၢ်အပၢ်န့ၣ်နီၤ, အဲၣ်ဝဲဒၣ်မါခ့ညိၣ်ဒီးတူၢ်လိာ်ဝဲဒၣ်မါခ့ညိၣ်စ့ၢ်ကီးန့ၣ်လီၤ. မါခ့ညိၣ်နာ်က့ၤသ့ၣ်န့ၣ်နီၤ, အဝဲပာ်လီၤအသးလၢ တၢ်လၢယဝၤန့ၣ် အကဲဝဲဒၣ် ယတၢ်ပာ်ဂံၢ်ပာ်ဘါအလီၢ်ဒီး ယတၢ်မၤစၢၤလီၤမးနီၤ. အဃိသတးန့ၣ်နီၤ, အဝဲဒ်သိးဒီးမါတဂၤအမူဒါသ့ၣ်တဖၣ်န့ၣ်န့ၣ်နီၤ, အဝဲဂုာ်ကျဲးစၢးမၤဝဲဒၣ်ဒီး ကွၢ်ထွဲဝဲဒၣ်အဝၤလၢအဂ့ၤကတၢၢ်စ့ၢ်ကီးန့ၣ်လီၤနီၤ. ဒ်သိးဒီးအမံၤပှၢ်ပိာ်မုၣ်ပိာ်ခွါ အဝၤအဒီပုၢ်ဒီဝဲၢ်သ့ၣ်တဖၣ် ဒ်သိးဒီးကအဲၣ်အီၤ, ဒ်သိးဒီးတၢ်နီၣ်တၢ်ဘျးသုတအိၣ်နီတမံၤအဂီၢ်န့ၣ်နီၤ, မါခ့ၣ်ညိတဂၤဂုာ်ကျဲးစၢးအိၣ်ဝဲဒၣ်လၢအဂ့ၤကတၢၢ်အဃိသတးန့ၣ်နီၤ, အမံၤပှၢ်ပိာ်ခွါပိာ်မုၣ် ဒီးအဝၤအပုၢ်အဝဲၢ်သ့ၣ်တဖၣ်န့ၣ်နီၤ, အတၢ်အဲၣ်အီၤကိးဂၤဒဲးန့ၣ်လီၤ. မီလူၤခ့ၣ်တဂၤ ခီဖျိလၢအန့ၢ်အမါလံအဃိသတးဒီးနီၤ, ထီၣ်ပှၢ်လံအဃိသတးန့ၣ် အမိၢ်ပၢ်န့ၣ် တစဲးပာ်အီၤလၢကၠိလၢၤဘၣ်ဒီး အမိၢ်ပၢ်သ့ၣ်တဖၣ်န့ၣ် မၢဝဲဒၣ်အတၢ်စးထီၣ်ဖံးမၤဝဲဒၣ်စံာ်တၢ်ဖံးတၢ်မၤန့ၣ်လီၤ. မ့မ့ၢ်လၢမီလူၤခ့ၣ်ဟီဒုန့ၣ်နီၤ, အတၢ်အိၣ်မူန့ၣ် ဘၣ်ဃးလၢကပ့ၤဟီၣ်ခိၣ်န့ၣ်နီၤ, ကဖီၣ်ဝဲဒၣ်လၢအစုန့ၣ် တအိၣ်နီတဘျီဘၣ်နီၤ. ဘၣ်မနုၤဃိလဲၣ်န့ၣ် ဒိၣ်ထီၣ်တထံၣ်ဃီန့ၣ် သိးဘၣ်တၢ်ကူတၢ်သိးတဂ့ၤ, အိၣ်ဘၣ်မုာ်မုာ်ခုၣ်ခုၣ်လၢဝ့ၢ်ပူၤယါဒီးနီၤ. အဃိသတးန့ၣ် ဘၣ်ဃးလၢစံာ်တၢ်ဖံးတၢ်မၤအံၤန့ၣ်နီၤ, ဘၣ်ဃးလၢနကဘၣ်ဆၢကတီၢ်လၢတၢ်ကိၢ်အီၤဒီးနချၢကကိၢ်, ဆၢကတီၢ်လၢတၢ်စူၤအီၤဒီးနချၢကဘၣ်တၢ်စူၤနီၤ. တၢ်သ့ၣ်တဖၣ်အံၤန့ၣ်နီၤ, မီလူၤခ့ၣ်တဂၤန့ၣ် အဝဲထံၣ်ဝဲဒၣ် ဒီးလၢအဝဲကဘၣ်မၤဝဲဒၣ်စံာ်အတၢ်ဖံးတၢ်မၤသ့ၣ်တဖၣ်အံၤန့ၣ်နီၤ, အတမံမီၢ်ဘၣ်ဒီးအတဆိကမိၣ်ပာ်ဝဲဒၣ်လၢအသးပူၤနီတဘျီဘၣ်. မ့မ့ၢ်အခါအံၤဟီဒုန့ၣ် ခီဖျိလၢအမိၢ်ပၢ်မၢအီၤအဃိသတးဒီး ဟးပလဲၤဝဲဒၣ် စံၣ်ပလဲၤဝဲဒၣ်တဘၣ်လၢၤနီတကၠိၢ်လၢၤဘၣ်အဃိသတးဒီး အဝဲကဘၣ်မၤဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ မီလူၤခ့ၣ်တဂၤ တအဲၣ်ဒိးမၤဝဲဒၣ်စံာ်တၢ်ဖံးတၢ်မၤနီတစဲးဘၣ်. အဃိသတးန့ၣ်နီၤ, အဝဲ သးဟဲထီၣ်ဝဲဒၣ်အမိၢ်ပၢ်လၢ ဘၣ်မနုၤဃိလၢဘၣ်မၢအီၣ်ယၤ, ကဘၣ်မၢယနုာ်လီၤမၤလၢစံာ်တၢ်ဖံးတၢ်မၤလဲၣ်နီၤ. မ့မ့ၢ်လၢအမိၢ်ပၢ်ဟီဒုန့ၣ် တဲက့ၤအီၤလၢ ဒီး နမ့ၢ်တအဲၣ်ဒိးမၤစံာ်တၢ်ဖံးတၢ်မၤသ့ၣ်တဖၣ်အံၤဘၣ်န့ၣ်, ဘၣ်မနုၤဃိလၢ နတဂုာ်ကျဲးစၢးမၤလိလံာ်ဘၣ်လဲၣ်. ဘၣ်မနုၤဃိလၢနဘၣ်ဟံးလၢနမါဟီလဲၣ်. အမိၢ်သ့ၣ်တဖၣ်န့ၣ် တဲက့ၤအီၤဒ်န့ၣ်လီၤ. တၢ်လၢပမ့ၢ်အိၣ်ထီၣ်ဒီးပဖိပမါလံ, ပမ့ၢ်ထီၣ်ပှၢ်လီၤဖးလံန့ၣ်, ဝၤတဂၤဒုး အမူဒါအိၣ်ယၤ လၢကဘၣ်ဃုဒုးအီၣ်အဖိအမါန့ၣ်, မတဂၤတဂၤလၢ ကတီၣ်ထီၣ်ဒုးအီၣ်နၤလၢအဟံၣ်ပူၤ တစိၤလၢနသးလဲၣ်, ဟါ. အမိၢ်အပၢ်ဒီးအနီၢ်ကၠီသ့ၣ်တဖၣ်န့ၣ်န့ၣ် တၢ်တဲအီၤဒ်န့ၣ်လီၤ. ဒီးဒ်န့ၣ် အမိၢ်ပၢ်သ့ၣ်န့ၣ် တဲအီၤလံ, နကဘၣ်မၤလိ ဘၣ်ဃးလၢစ့ အဂ့ၢ်အကျိၤယါဒီးနီၤ, ဘၣ်ဃးဘၣ်သူၣ်ဘုန့ၣ်ဒ်လဲၣ်, ဘၣ်မၤဒ်လဲၣ်, ဘၣ်ထဲဒၣ်ဒ်လဲၣ်န့ၣ် နကဘၣ်မၤလိခဲလၢာ်လီၤ. အမိၢ်အပၢ်အဒီပုၢ်ဒီဝဲၢ်သ့ၣ်တဖၣ်န့ၣ် တုၤလၢတဲထီၣ်အီၤသပှၢ်ကတၢၢ်လံ, ဒီးဃံးဘၣ်အီၤဒိၣ်မး, ဒီးဖဲန့ၣ် မီလူၤခ့ၣ်တဂၤကဃုထၢဝဲဒၣ်အကျဲတအိၣ်လၢၤဘၣ်. မီလူၤခ့ၣ် ဒ်သိးဒီးတၢ်ကတိၤဒိအိၣ်ဝဲဒၣ်တဖျၢၣ်, တနၢၤယုၢ်ဘၣ်ဘျီဒုန့ၣ် ဒွဲၣ်အူထီၣ်ဘုဖီဒီတဖျၢၣ်အသိးန့ၣ်, မီလူၤခ့ၣ်တဂၤ ခီဆၢက့ၤဝဲဒၣ်အမိၢ်ပၢ်ဒီပုၢ်ဝဲၢ်တၢ်ကတိၤသ့ၣ်တဖၣ် တန့ၢ်ဘၣ်အဃိသတးဒီး အခါအံၤန့ၣ် ဃၣ်ဃီၤအခိၣ်လၢအမါ မါခ့ၣ်ညိၣ်အိၣ်လံ. လၢအံၤ မါခ့ၣ်ညိၣ်, ခီဖျိလၢယဟံးနၤအဃိသတးန့ၣ် ယဘၣ်မၤတၢ်ဖံးတၢ်မၤနးနးကျံၤကျံၤဒ်အံၤ. လၢယဖိသၣ်ခွါခါန့ၣ်ဧါ, ယမ့ၢ်အိၣ်လၢယဖိသၣ်ခွါအတၢ်အိၣ်မူန့ၣ်, ယအဲၣ်ဒိးအီၣ်မနုၤဒ်လဲၣ်အီၣ်, အဲၣ်ဒိးသိးမနုၤဒ်လဲၣ်သိး, အဲၣ်ဒိးအိၣ်ဒ်လဲၣ်အိၣ်, မတဂၤမးတမၢယၤဘၣ်, မတဂၤမးတအ့န့ယၤဒ်အံၤဘၣ်. ခီဖျိလၢယဟံးကမၣ်ဘၣ်နၤအဃိသတးန့ၣ်, ယတၢ်အိၣ်မူန့ၣ်ကဲထီၣ်သး, ကဲထီၣ်သးဒ်အံၤလီၤ. ယဘၣ်နုာ်လီၤမၤတၢ်လၢစ့ပူၤ လၢကပ့ၤကျါမနၤကျါ, လၢတလံၤကျါမနၤကျါ. နၤန့ၣ် နမၤမနုၤဒ်လဲၣ်, နကဲပှၤဝ့ၢ်မုၣ် ပှၤခူဒိၣ်ဝ့ၢ်ဖိလၢအကျိာ်မနုၤဒ်လဲၣ်, ဟါ. နၤအံၤ နကဲပှၤခူပူၤဝ့ၢ်ပူၤမုၣ်တဂၤလၢ တလီၤသူနီတမံၤမ့ၢ်, မ့မ့ၢ်ပပှၤသဝီဖိဖဲဖဲအံၤန့ၣ်ယါ, မ့ၢ်န့ၢ်ဘၣ်ဖုးဒီးယၤန့ၣ်, တၢ်မၤကကါအံၤန့ၣ် မ့ၢ်ယတလိၣ်မၤနီတမံၤဘၣ်. ယကအိၣ်ဘီၣ်ဘၣ်ထဲလဲၣ်ညါလဲၣ်. အခါအံၤဟီဒုန့ၣ်ဧါ, ယၤလၢစ့ပူၤန့ၣ် ယလီၤဘှံးလီၤတီၤထဲလဲၣ်. မ့မ့ၢ်လၢနၤဟီဒုန့ၣ် လၢဟံၣ်ပူၤန့ၣ်ယါ, နအိၣ်ညါန့ၣ် မုာ်မုာ်ခုၣ်ခုၣ်လီၤ. မီလူၤခ့ၣ်တဂၤ တနံၤဘၣ်တနံၤ တၢ်ဆၢကတီၢ်မ့ၢ်အိၣ်န့ၣ် တဲဝဲဒၣ်အမါမါခ့ၣ်ညိၣ်ဒ်န့ၣ်လီၤ. မ့မ့ၢ်လၢမါခ့ၣ်ညိၣ်ဟီဒုန့ၣ် ဒ်သိးဒီးအဝၤမီလူၤခ့ၣ်တဲအီၤအသိးန့ၣ်နီၤ, အဝဲတအိၣ်ဘၣ်လၢဟံၣ်ပူၤမုာ်မုာ်ခုၣ်ခုၣ်ဘၣ်နီၤ. မါခ့ၣ်ညိၣ်တဂၤ တစံၣ်လီၤဘၣ်လၢစ့ပူၤဘၣ်နၤအံၤသ့ၣ်န့ၣ်နီၤ, လၢဟံၣ်လၢဃီန့ၣ် ဖီမ့ၤဖီထံ စုၣ်ဒၣ် ခွဲးလီၤဒုးအီၣ်မိၢ်ပၢ်မ့ၤ ဒီးဘၣ်လဲၤဆှၢပၠးမ့ၤလၢစ့ပူၤ, ထိးလီၤဟံၣ် မၤကဆှဲကဆှီလီၤဟံၣ်ဒီတဖျၢၣ်, သ့တနံၤကျၢၤန့ၣ် မါခ့ညိတဂၤ တအိၣ်ဘှံးဘၣ်နီတထံၣ်ဘၣ်, အိၣ်ဘှံးအီၤဒီးတချုးက့ၢ်ဘၣ်. လၢကၠါပူၤန့ၣ်နီၤ လၢအဘၢၣ်စၢၤန့ၣ် ဖဲတၢ်ဆၢကတီၢ်အိၣ်န့ၣ် ကအိၣ်ဘှံးန့ၣ်တဲတဂ့ၤ. မါခ့ညိတဂၤ ဘၣ်လဲၤစံၣ်ဒၢထီၣ်ထံတထံၣ်ထံၣ်ဒီးနီၤ, ဘၣ်ဟးက့ၤတီထံ ဘၣ်ဟးက့ၤလူလီၤထံန့ၣ် ကစၢ်တဂၤန့ၣ် သ့တနံၤကျၢၤန့ၣ်ဒီး ဟံၣ်ဃီတၢ်ဖံးတၢ်မၤန့ၣ် အူတရံးသးဘံဘူကနိလီၤသးဖဲန့ၣ်န့ၣ်လီၤ. တကးဒံးဘၣ်န့ၣ်နီၤ, ကျီၢ်အ့ၣ်ကျီၢ်ဆံၣ်ကျီၢ်ကရၢသ့ၣ်တဖၣ်န့ၣ် မါခ့ညိန့ၣ်နီၤ ဘၣ်မၤပျီဝဲ ဘၣ်ကွးဝဲကျီၢ်အ့ၣ် ဘၣ်လဲၤတၢၤကျီၢ်အ့ၣ်နီၤ. မါခ့ညိန့ၣ်နီၤ လၢဟံၣ်ပူၤဃီပူၤန့ၣ် အမူဒါလၢပှဲၤလီၤ, ဒီးအမံၤပှၢ်သ့ၣ်တဖၣ်န့ၣ် အဲၣ်အီၤဒိၣ်မးလီၤနီၤ. မ့မ့ၢ်လၢအဝၤအီၤဒုန့ၣ် ဒ်သိးဒီးကနၣ်လိၤ ဒ်သိးဒီးကကျၢၤတၢ်မၤအဂီၢ်န့ၣ်နီၤ အမံၤပှၢ်သ့ၣ်တဖၣ်န့ၣ် မၢန့ၢ်ဆူၣ်ဝဲဒၣ်အဝၤမီလူၤခ့ ဒ်သိးဒီးကကျၢၤတၢ်ဖံးတၢ်မၤ ဒ်သိးဒီးကအဲၣ်ဖံးအဲၣ်မၤန့ၣ်လီၤ. ဘၣ်ဆၣ်သနာ်က့ မီလူၤခ့အမိၢ်အပၢ်သ့ၣ် အစံးသနာ်အတၢ်သးအိၣ်အံၤန့ၣ် မ့မ့ၢ်လၢမီလူၤခ့အဂီၢ်ဟီဒုန့ၣ် ကဲထီၣ်လၢဝ့ၤသနာ်, တကဲထီၣ်တၢ်သးအိၣ်ဘၣ်ဒီး ကဲထီၣ်ဝဲဒၣ်လၢတၢ်ကီတၢ်ခဲလၢမီလူၤခ့အဂီၢ်န့ၣ်လီၤ. မီလူၤခ့လၢတၢ်သူၣ်တမုာ်သးတမုာ်အပူၤန့ၣ် ဘၣ်လဲၤမၤဝဲဒၣ်စ့တၢ်ဖံးတၢ်မၤန့ၣ်လီၤ. ဖဲလၢအလဲၤဖံးမၤတၢ်လၢစ့ပူၤဆၢကတီၢ်န့ၣ် ပိာ်မုၣ်အမံၤလၢမါအ့မ့ၤ အိၣ်ဝဲဒၣ်သဝီတဖျၢၣ်ဃီဒီးအီၤန့ၣ်လီၤ. မီလူၤခ့န့ၣ်နီၤ သ့ၣ်ညါလိာ်သး လီၤဒုးလိာ်သးဒီးမါအ့မ့ၤဒိၣ်မးန့ၣ်လီၤ. မါအ့မ့ၤန့ၣ်နီၤ လၢအနီၢ်ဆံးခါလံၤလံၤလံၤ အစးထီၣ်နုာ်လီၤလၢစ့ပူၤ ဖံးဘၣ်မၤဘၣ်စ့တၢ်ဖံးတၢ်မၤအဃိသတးန့ၣ်နီၤ မါအ့မ့ၤန့ၣ် မ့ၢ်ဘၣ်ဆၢထီၣ်လၢစ့အဂ့ၢ်အကျိၤန့ၣ်နီၤ အဝဲကျဲအီပာ်ဝဲဒၣ်အထံလံန့ၣ်လီၤ. ခီပညီန့ၣ် သ့ၣ်ညါဝဲဒၣ်နၢၤဝဲဒၣ်ဘၣ်ဃးလၢစ့အဂ့ၢ် စ့အကျိၤခဲလၢာ်ခဲဆ့လံန့ၣ်လီၤ. မါအ့မ့ၤန့ၣ်နီၤ အဝဲမၤစၢၤဝဲဒၣ်မီလူၤခ့ ဘၣ်ဃးလၢစ့တကပၤန့ၣ်မ့ၢ်နီၤ အဝဲမၤစၢၤဝဲဒၣ်တပှၢ်ဒီး မ့မ့ၢ်လၢမီလူၤခ့န့ၣ် အိၣ်ဘှံးဘၣ်လၢအဃိန့ၣ်ဒီဒူၣ်ညါမး. အဃိသတးန့ၣ်နီၤ မီလူၤခ့န့ၣ်နီၤ အဝဲဘၣ်သူၣ်ဘၣ်သးဝဲဒၣ်မါအ့မ့ၤဒိၣ်မးန့ၣ်လီၤ. ဆၢကတီၢ်ဖဲလၢ အဝဲအိၣ်လၢစ့ပူၤ မ့ၢ်အိၣ်ဘၣ်ဒီးမါအ့မ့ၤဒ်သိးသိးလၢစ့ပူၤန့ၣ်နီၤ လၢမီလူၤခ့အသးပူၤန့ၣ် လီၤဂာ်ဒ်သိးဒီးအသးခုဒီးန့ၣ်လီၤ. မါအ့မ့ၤန့ၣ် ကၠီ ကၠီမီလူၤခ့, ဆ့ၣ်နီၤလၢခီၣ်ဘိခိၣ်န့ၣ်ဘၣ်လံ. ကၠီမီလူၤခ့ကဘၣ်မၤတၢ်မၤအခါအံၤန့ၣ်ယါ, တၢ်သ့ၣ်တဖၣ်အံၤန့ၣ်ယါ, နဒ့မုၣ်မါအ့မ့ၤသ့ၣ် အ့စ့လီၤ, မၤန့ၢ်နၤအ့စ့လီၤ, တဘၣ်လိၣ်နကိၢ်ဘၣ်. မါအ့မ့ၤန့ၣ် တဲဝဲဒၣ်မီလူၤခ့ဒ်န့ၣ်ဝံၤဒီးနီၤ လဲၤဃီၤဝဲဒၣ်လၢမီလူၤခ့အိၣ်တထံၣ်ဃီန့ၣ် တတဲတပိၢ်တၢ်ဘၣ် လီၤဂာ်ဒ်သိးဒီးအဝၤလီၤနီၤ. ဖီၣ်ထီၣ်ဝဲဒၣ်မီလူၤခ့စုဘျီဒုန့ၣ် လဲၤတွံၢ်ထီၣ်ဝဲဒၣ်လၢခီၣ်ဘိခိၣ်လိၤဘျီဒုန့ၣ် မၢဝဲဒၣ်မီလူၤခ့အိၣ်ဘှံးန့ၢ်ဆူၣ်န့ၣ်လီၤ. ဘျီဒုန့ၣ် တဲထီၣ်ကဒီးဝဲဒၣ်လၢ ကၠီ ကၠီလူၤခ့ဧၢ, နကလီၤဘှံးဃါဃ့ညါသၢ, မါအ့မ့ၤသးကညီၤဘၣ်နၤညါ ကၠီလူၤခ့ဧၢ, နကွၢ်တထံၣ်ဧီၤ, လၢနဘီပာ်လိၤ လၢနခိၣ်ဒိသၣ်လိၤသ့ၣ် ကပၢၤလီၤညါနီၤ, ကဲ မါအ့မ့ၤကထွါန့ၢ်နၤနီၤကၠီနီၤ. တဲဝဲဒၣ်ဒ်န့ၣ်ဝံၤဘျီဒုန့ၣ် မါအ့မ့ၤန့ၣ်နီၤ ခိၣ်ဖၢၣ်လၢအဖၢၣ်ဃာ်ဝဲဒၣ်လၢအခိၣ်သၣ်ဃံလိၤအံၤန့ၣ် ဃဲၣ်လီၤဝဲဒၣ်ဘျီဒုဒီး ထိးန့ၢ်ဝဲဒၣ်မီလူၤခ့အကပၢၤလၢအလီၤစုလၢအဘီပာ်လိၤ လၢအခိၣ်ဒိသၣ်လိၤသ့ၣ်တဖၣ်န့ၣ်လီၤ. ကၠီလူၤခ့ဧၢ, တနံၤညါအံၤဧါ, လၢကၠီမီလူၤခ့ကအီၣ်အဂီၢ်န့ၣ်ဧါ, မါအ့မ့ၤဟဲကၠီၤန့ၢ်နၤတၢ်အီၣ်, အီၣ်တၢ်တခါအံၤနီၤ ကၠီလူၤခ့နီၤ. မါအ့မ့ၤတဲဝဲဒ်န့ၣ်ဝံၤဘျီဒုန့ၣ် ဒုးသံးထီၣ်လၢမီလူၤခ့ကိာ်ပူၤဘိကသ့ဘိကသ့ဒီးနီၤ ပှဲၤဒီးတၢ်အဲၣ်တၢ်ကွံတၢ်ကဟုကယာ်ဒီး ဒုးအီၣ်ဒုးအီဝဲဒၣ်မီလူၤခ့ဒီးကွၢ်ထွဲဝဲဒၣ်န့ၣ်လီၤ. ခီဖျိလၢတၢ်သ့ၣ်တဖၣ်အံၤအဃိသတးန့ၣ်နီၤ မီလူၤခ့တဂၤ ဘၣ်သူၣ်ဘၣ်သးဒိၣ်မးဒီး အသူၣ်မံသးမုာ်ဝဲဒၣ်ဒိၣ်မးန့ၣ်လီၤ. မါအ့မ့ၤန့ၣ်နီၤ မ့ၢ်ဝဲဒၣ်မီလူၤခ့အမိၢ်ပၢ်အပျဲၢ်န့ၣ်လီၤ. အပျဲၢ်မုၣ်ယၤဒီးနီၤ ငါပာ်ဝဲဒၣ်လၢကမၤဝဲဒၣ်စ့လၢ မီလူၤခ့သ့ၣ်အစ့နီၤ. ခီပညီန့ၣ် ကဲဝဲဒၣ်ပှၤငါပာ်ဝဲဒၣ်အီၤယၤဒီးနီၤ. ဒီးမါအ့မ့ၤန့ၣ်နီၤ တမ့ၢ်ပိာ်မုၣ်ဒ်သိးဒီး မီလူၤခ့အမါ မါခ့ညိၣ်ဘၣ်. အညၣ်န့ၣ်တဝါဘၣ်. အညၣ်န့ၣ် တမ့ၢ်သူတလၢယ့ၢ်ဘၣ်ယၤဒီးနီၤ, အကဲဒၣ်ပှၤသညိကၠီယၤဒီးနီၤ, မ့မ့ၢ်လၢအနီၢ်ခိက့ၢ်ဂီၤသ့ၣ်န့ၣ် အဒုၣ်အဒ့သ့ၣ်န့ၣ် ဂ့ၤဒိၣ်မးဒီး အဒုၣ်ဒ့သရၣ်န့ၣ် ပကတဲလၢပှဲၤဒီးဖံးဒီးညၣ်ဒီးဒုၣ်ဒီးဒ့ယၤဒီးနီၤ. မ့မ့ၢ်လၢအမဲာ်အနါအီၤဒုန့ၣ် ဒိၣ်တၢ်တဂ့ၤထဲသိးဒီးမါခ့ညိဘၣ်နီၤ. မါအံၤမ့ၢ်အမဲာ်သၣ်ဟီဒုန့ၣ်နီၤ, ဖဲအကြၢးန့ၣ်လီၤနီၤ. ဖဲပကတဲယၤလဲၣ် ဖဲနကွၢ်အီၤဒီး တမ့ၢ်လၢအလၤအၢယ့ၢ်ဘၣ်, တမ့ၢ်လၢအဂ့ၤယ့ၢ်ဘၣ်နီၤ, ကွၢ်သ့ယၤဒီးနီၤ. ဆၢကတီၢ်ဖဲလၢအသူၣ်ဘုမ့ၢ်ဂ့ၤ, အထဲလီၤစ့မ့ၢ်ဂ့ၤ, အမၤတၢ်မၤလၢစ့ဆၢကတီၢ်န့ၣ်နီၤ, မ့ၢ်ပိာ်မုၣ်ဖိတဂၤလၢအပ့ၢ်ဆှါဒီးနကွၢ်န့ၣ် မၤတၢ်မၤညါန့ၣ်နီၤ, ချ့မးဒီး မၤညါန့ၣ်လၢသူၣ်လၢသးန့ၣ်လီၤ. မ့မ့ၢ်လၢမီၤလူၤခ့အမါဟီဒုန့ၣ်နီၤ, မ့ၢ်ပိာ်မုၣ်တဂၤလၢ အတၢ်ကတိၤစှၤနီၤ, တၢ်တဲတအါဘၣ်, ဒီးမ့ၢ်ပှၤတဂၤလၢအိၣ်ဒၣ်ခုၣ်ခုၣ်ယုၢ်ယုၢ်ဖိ ဘိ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 ဖိ. မ့မ့ၢ်လၢမါအ့မ့ၤဟီဒုန့ၣ်နီၤ, မီၤလူၤခ့တဂၤ သုတၢ်တကၢၣ်အသးတဂ့ၤအဂီၢ်န့ၣ်နီၤ, မါအ့မ့ၤန့ၣ် ဟးတဲကွံာ်အီၤတၢ်လၢအံၤကၠိကၠိကဲးကဲး, တဲပျးအီၤတၢ်လၢန့ၣ်တကဲးကဲး, အဝဲမၤဝဲဒၣ်ဒ်န့ၣ်သ့န့ၣ်လီၤနီၤ. ခီဖျိလၢတၢ်သ့ၣ်တဖၣ်အံၤအဃိသတးန့ၣ် ကဘၣ်စံၣ်လီၤလၢစ့ပူၤအဂီၢ် ပျံၤတၢ်ဘိကသံတဂၤအံၤန့ၣ်, မ့မ့ၢ်အခါအံၤဟီဒုန့ၣ်နီၤ, အဝဲမ့ၢ်အိၣ်ဘၣ်လၢစ့ပူၤ, ဒီးမ့ၢ်ဟဲထံၣ်ဘၣ် မါအ့မ့ၤန့ၣ်နီၤ, မီၤလူၤခ့တဂၤ လီၤဂာ်ဒ်သိးဒီးအသူၣ်မံအသးမုာ်ဒီး အဝဲစွဲလၢ်ဘၣ်ဝဲဒၣ်မါအ့မ့ၤလံန့ၣ်လီၤ. လၢအပူၤကွံာ်လၢညါခါန့ၣ် မီၤလူၤခ့ မ့ၢ်ကဘၣ်လဲၤလီၤလၢစ့ပူၤန့ၣ် လီၤဂာ်ဒ်သိးဒီးအကဘၣ်လဲၤလၢလရာ်ပူၤန့ၣ်လီၤ. မ့မ့ၢ်အခါအံၤဟီဒုတမ့ၢ်ဘၣ်, မီၤလူၤခ့တဂၤ ဟဲလၢစ့ပူၤညါန့ၣ် ဟဲမုာ်ညါနီၤ, မ့ၢ်တဟဲဘၣ်လၢစ့ပူၤမးန့ၣ် အိၣ်ဝဲတကဲလၢၤဘၣ်. ပိာ်မုၣ်ဖိမါအ့မ့ၤန့ၣ် တချုးလၢမီၤလူၤခ့ န့ၢ်ဒံးအမါဒီးမါခ့ညိဒံးဘၣ်အခါန့ၣ်နီၤ, အဝဲအဲၣ်ခူသူၣ်ဘၣ်ဝဲဒီး မုၢ်လၢ်ခူသူၣ်ဝဲဒၣ်မီၤလူၤခ့လၢအသးပူၤကစုဒုထဲတဂၤန့ၣ်လီၤ. ဘၣ်ဆၣ်သနာ်က့ မါအ့မ့ၤန့ၣ် အကစၢ်နၢ်ပၢၢ်လီၤအသးလီၤ. မီၤလူၤခ့ဒီးအီၤန့ၣ်နီၤ, အတၢ်အိၣ်မူ ဖုၣ်ထီလီၤသးဖးဒိၣ်ညါနီၤ, ကွၢ်လီၤသးဖးဒိၣ်ညါအဃိသတးဒီး ဂုာ်ကျဲးစၢးအိၣ်ဝဲဒၣ် ဒ်သိးဒီးအအဲၣ်သယ့ၣ်သုတပျဲးဘၣ်န့ၣ်လီၤ. ဘၣ်ဆၣ်သနာ်က့ မီၤလူၤခ့တဂၤ မ့ၢ်တဟဲလီၤလၢစ့ပူၤဘၣ်တန့ၢ်ဘၣ်, အတၢ်ဂ့ၢ်သ့ၣ်တဖၣ်အိၣ်ဒီးအဃိသတးဒီး တၢ်မုၢ်လၢ်ခူသူၣ် တၢ်အဲၣ်ခူသူၣ်သ့ၣ်တဖၣ်လၢ မါအ့မ့ၤ အသးနါပှၢ်ပူၤသ့ၣ်တဖၣ်အံၤန့ၣ်နီၤ, တၢ်မုၢ်လၢ်အကဒုကယီၢ်ဖိ, တၢ်မုၢ်လၢ်အတၢ်ကပီၤဖိသ့ၣ်တဖၣ်န့ၣ် ဟဲအိၣ်ထီၣ်ဝဲဒၣ်တစဲးတမှဲးဖိန့ၣ်လီၤ. အတၢ်မုၢ်လၢ် အတၢ်အဲၣ်ခူသူၣ်သ့ၣ်တဖၣ် အတၢ်ကပီၤသ့ၣ်တဖၣ်န့ၣ် ဒ်ကကပီၤဒိၣ်ထီၣ် ကကပီၤဒိၣ်ထီၣ်အဂီၢ်န့ၣ်န့ၣ်နီၤ, လၢမီၤလူၤခ့တဂၤ လၢမီၤလူၤခ့တကပၤနာ်က့သ့ၣ်န့ၣ်နီၤ, အတၢ်ဂ့ၢ်လၢကဘၣ်ဟဲအိၣ်ထီၣ်အသးန့ၣ် အိၣ်ထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. မါအ့မ့ၤန့ၣ်နီၤ, ဟံးန့ၢ်ဝဲဒၣ်တၢ်ခွဲးတၢ်ယာ်တခါအံၤဒီး မါအ့မ့ၤန့ၣ် မ့ၢ်ပိာ်မုၣ်တဂၤလၢခိၣ်နူာ်ချ့ဒီးလဲၣ်မးအဃိသတးန့ၣ်နီၤ, မါအ့မ့ၤန့ၣ်နီၤ, ဖီၣ်အီၣ်ဝဲဒၣ်မီၤလူၤခ့လၢအတကွီၢ်ပူၤဘျီဒုဒီး မီၤလူၤခ့ နုာ်လီၤဝဲဒၣ်လၢမါအ့မ့ၤအပျံၤတကွီၢ်ပူၤတထံၣ်ဃီန့ၣ်လီၤ. အဝဲသ့ၣ်ခံဂၤ အဲၣ်လီၤကွံလိာ်သး သူၣ်ဖှံသးညီ ဖီၣ်လိာ်သးမဲာ်ဖီၣ်လိာ်သးနါ လၢစ့ပူၤန့ၣ်နီၤ, ပှၤဖံးတၢ်မၤတၢ် ဒီးမီၤလူၤခ့အမိၢ်ပၢ်အပျဲၢ်အဘီၣ်လၢဃၣ်ဃၢၤသ့ၣ်တဖၣ်န့ၣ် သ့ၣ်ညါဒီးထံၣ်ဝဲဒၣ်. ဘၣ်ဆၣ်သနာ်က့န့ၣ်နီၤ, အဝဲသ့ၣ် တအဲၣ်ဒိးပှၤသူၣ်ဟ့သးဟ့ဘၣ်နီၤ, တအဲၣ်ဒိးလၢမီၤလူၤခ့သ့ၣ် အတၢ်မၤကစၢ်သ့ၣ်န့ၣ် သူၣ်ထီၣ်သးဟ့အဝဲသ့ၣ်ဘၣ်အဃိသတးဒီး အဝဲသ့ၣ်တတဲဘၣ် ဒီးတဲတဘူးစ့ၢ်ကီးဘၣ်. ပှၤလၢအဟဲဆၢမ့ၤလၢစ့ပူၤတဂၤအံၤန့ၣ် ခီဖျိလၢအတၢ်ကီတၢ်ခဲသ့ၣ်တဖၣ်အိၣ်ဒီးအဃိသတးဒီး မီၤလူၤခ့အမါ မါခ့ညိၣ်န့ၣ် ဘၣ်ဟဲဆၢက့ၤဝဲဒၣ်မ့ၤလၢစ့ပူၤန့ၣ်လီၤ. ဖဲလၢအလဲၤဆၢမ့ၤတနံၤန့ၣ် အဝဲထံၣ်ဝဲဒၣ် အဝၤမီၤလူၤခ့ဒီး မါအ့မ့ၤခံဂၤ လၢစ့ခီဘိခိၣ်န့ၣ်နီၤ, အဲၣ်လိာ်သးကွံလိာ်သးန့ၣ် အဝဲထံၣ်ဝဲဒၣ်ဒီးအမဲာ်ချံန့ၣ်လီၤ. တုၤလၢမီၤလူၤခ့ထံၣ်ထီၣ်ဝဲဒၣ်အမါ မါခ့ညိၣ်ဟဲဆၢမ့ၤဘျီဒုန့ၣ် ဃါဆိဝဲဒၣ် ကရီကဒးဂဲၤဆၢထၢၣ်ကိးဃါဆိဝဲဒၣ်အမါ မါခ့ညိၣ်န့ၣ်လီၤ. ဃုထံၣ်ဝဲဒၣ်အမါတၢ်ကမၣ်ဘျီဒုန့ၣ် အ့န့ပိၢ်ပှီၤဝဲဒၣ်န့ၣ်လီၤ. မ့မ့ၢ်လၢအမါမါခ့ညိၣ်ဟီဒုန့ၣ် တဲဆၢအဝၤတၢ်တဘူၣ်နီတထံၣ်ဘၣ်ဒီး ပာ်လီၤဝဲဒၣ်မ့ၤအကုသ့ၣ်တဖၣ်ဖဲသ့ၣ်ထူၣ်ဖီလာ်ဒီး အကစၢ်ဘၣ်ဟးက့ၤက့ၤဝဲဒၣ်န့ၣ်လီၤ. မါခ့ၣ်ညိၣ်ဟးက့ၤလၢကျဲဆၢကတီၢ်န့ၣ် အမဲာ်ထံသ့ၣ်တဖၣ်န့ၣ် လီၤကၠီၤညါလၢကျဲပူၤန့ၣ် ဒီတကျဲညါ. မဲာ်ထံလၢအလီၤကၠီၤလၢကျဲပူၤအံၤန့ၣ် ဘၣ်ဒီး ကအါမ့ၢ်ဒံးထံလၢအအိၣ်လၢစံာ်ပူၤသ့ၣ်တဖၣ်န့ၣ်ဒံးဧါသၢ. လၢအစးထီၣ်သးအသီသီအခါန့ၣ် မီလူခ့အမိၢ်ပၢ်န့ၣ် သိၣ်ဒံးသီဒံးအဖိဒံး ဘၣ်ဆၣ်သနာ်က့ အဝဲသ့ၣ်ပှၤသဝီဖိကဒဲဒဲ သဝီအလုၢ်အလၢ် တၢ်လၢကြၢးသ့ကြၢးဘၣ်သ့ၣ်တဖၣ်န့ၣ် အိၣ်ပှဲၤဝဲဒၣ်ဒီးမါအ့မ့ၤန့ၣ်လီၤ. အမိၢ်ပၢ်သ့ၣ်တဖၣ်န့ၣ် ဆိကမိၣ်ထီၣ်ဝဲဒၣ် ဒီးလၢညါခါန့ၣ် အဖိန့ၣ် တကျၢၤသံ, လဲၤလီၤလၢစံာ်ပူၤမးတမုာ် ဘၣ်ဃးလၢစံာ်ဂ့ၢ် ကဘၣ်မၤဒ်လဲၣ်နီၤ ကဘၣ်သူၣ်ဘုဒ်လဲၣ်န့ၣ် တကျၢၤနီတမံၤဘၣ်. မ့မ့ၢ်မါအ့မ့ၤဟီဒုန့ၣ် အဝဲသ့ၣ်နာ်အီၣ်ဝဲဒၣ်လၢအဝဲသ့ၣ်စံာ်ပူၤ, ဒီးအဖိခွါန့ၣ် ကဘၣ်မၤအီၣ်စံာ် မ့ၢ်ထံၣ်လိာ်သးဒီးမါအ့မ့ၤ မ့ၢ်အိၣ်ဒ်သိးသိးမးန့ၣ် အဝဲသ့ၣ်ကွၢ်ဝဲဒၣ်န့ၣ် သဘာဝကျမးနီၤ အခီပညီန့ၣ် အကြၢးယၤဒီးနီၤ. မ့မ့ၢ်လၢအဖိခွါအမါ မါခ့ၣ်ညိၣ်ဟီဒုန့ၣ် အဒိၣ်တၢ်ဂ့ၤ, အဒုၣ်အဒ့သ့ၣ်ဂ့ၤ, အဖံးအညၣ်ဝါ, ဘၣ်ဆၣ်သနာ်က့ တၢ်သ့ၣ်တဖၣ်န့ၣ် နလဲၤသူအီၤလၢစံာ်ပူၤတန့ၢ်နီတမံၤဘၣ်. တၢ်လၢအဒဲမုၢ်မၤသ့သ့ၣ်တဖၣ်န့ၣ် ထိးဆ့ကၤဒီးမံဘူၣ်, ခွဲးလီၤဟံၣ်ပူၤ, သ့ဃၢၤတပၢၤနီၣ်ဒိ, ထိးလီၤဟံၣ်ပူၤ, ဖီအီၣ်ကသူသ့အမျိုးမျိုး, ဒီးမ့ၢ်ပှၤတဂၤလၢအိၣ်ဒၣ်ခုၣ်ခုၣ်ယုၢ်ယုၢ်ဒီး ကတိၤထီၣ်ဒၣ်စဲးစဲးလၤလၤသ့ၣ်တဖၣ်အံၤန့ၣ် ပှၤသဝီဖိ ပှၤသဝီဖိသ့ၣ်တဖၣ်န့ၣ် တလိၣ်ဘၣ်ဝဲဒၣ်အရ့ဒိၣ်တထဲန့ၣ်ဘၣ်နီၤ. တၢ်လၢပှၤသဝီဖိ, ပှၤသဝီအလုၢ်အလၢ်န့ၣ် မ့ၢ်အဲၣ်ဒိးန့ၢ်အဒဲမုၣ်မ့ၢ်ဂ့ၤ, မ့ၢ်အဲၣ်ဒိးန့ၢ်အမၤမ့ၢ်ဂ့ၤန့ၣ် ဖံးတၢ်မၤတၢ်လၢစံာ်ပူၤကဘၣ်သ့, ကွၢ်ကျီၢ်ကဘၣ်သ့, ကွၢ်ပနၢ်ကဘၣ်သ့, ယူၤထံကျါကဘၣ်သ့, တၢ်တဒူၣ်န့ၣ်ယၤဒီးနီၤ. ခီဖျိလၢ မါခ့ၣ်ညိၣ်န့ၣ်နီၤ အမံၤပှၢ်ပိာ်မုၣ်ဒီးပိာ်ခွါန့ၣ် ဘၣ်သူၣ် အဖိခွါန့ၣ် အဖိခွါမီၣ်လူၤခ့ၣ်န့ၣ် အဲၣ်လိာ်သးဒီး မါအ့မ့ၤန့ၣ်နီၤ အဝဲသ့ၣ်သ့ၣ်ညါဘၣ်ဆၣ်သနာ်က့န့ၣ် တၢ်လၢအဝဲသ့ၣ်လိၣ်ဘၣ်သ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်လၢမါအ့မ့ၤအိၣ်လၢလၢပှဲၤပှဲၤလီၤအဃိသတးဒီး အဝဲသ့ၣ်အဲၣ်လိာ်သးမ့ၢ်ဂ့ၤ မၤခူသူၣ်မနုၤဒ်လဲၣ်မ့ၢ်ဂ့ၤန့ၣ်နီၤ အမံၤပှၢ်ပိာ်မုၣ်ဒီးပိာ်ခွါန့ၣ် တတဲအဖိခွါတၢ်နီတမံၤလၢၤဘၣ်ဒီး မ့ၢ်သ့ၣ်ညါနာ်ဂ့ၤသ့ၣ်န့ၣ် ပာ်သးဒ်သိးဒီးတသ့ၣ်ညါဘၣ်န့ၣ်လီၤ. တဘျီတခီၣ်န့ၣ် မါခ့ၣ်ညိၣ်တဂၤ တူၢ်ဝဲဒၣ်တပှဲၤလၢၤဘၣ်ဒီး အဝဲကအဲၣ်ဒိးလဲၤတၢၢ်ဘၣ်ဝဲဒၣ်အမံၤပှၢ်ယၤဒီး အဝဲမ့ၢ်တဲထီၣ်ဝဲဒၣ်န့ၣ် အမံၤပှၢ်န့ၣ်က့ၤတဲက့ၤအီၤလၢ ဒီး နမ့ၢ်တနာ်အီၣ်နဝၤဘၣ်, နမ့ၢ်တဆံးဆးနဝၤဘၣ်, နမ့ၢ်ဘၣ်ယိၣ်လၢပှၤကဟံးနဝၤန့ၣ် လဲၤမၤဝဲစံာ်, မၤဝဲစံာ်ဒ်သိးဒီး မါအ့မ့ၤန့ၣ်မး. နမၤစံာ်, နမ့ၢ်မၤအီၣ်စံာ်ဒ်သိးဒီးမါအ့မ့ၤ, ပတဘၣ်လဲၤကွၢ်ထွဲလၢၤဘၣ် မါအ့မ့ၤန့ၣ်, ပအးလီၤလၢအစုပူၤ ကိးနံၣ်ဒဲးန့ၣ် မၤန့ၢ်ပှၤဘုသးထီၣ်ညါလၢကထိကထိလီၤ. ပအးလီၤစံာ် ကၢ်သိးအီၤမ့ၢ်သ့န့ၣ်န့ၣ်ဧါ, နဝၤအကပၤန့ၣ် မါအ့မ့ၤန့ၣ်တဲတဂ့ၤ, မတဂၤမးဟဲမၤဘူးတဘူၣ်ဘၣ်, နနၢ်ဟူဧါ. အမံၤပှၢ်သ့ၣ်တဖၣ်န့ၣ် အဝဲမ့ၢ်တၢၢ်တၢ်ဂ့ၢ်သ့ၣ်တဖၣ်အံၤန့ၣ်နီၤ, အမံၤပှၢ်သ့ၣ်တဖၣ်န့ၣ် က့ၤတဲက့ၤအီၤ, ပံးတဲက့ၤအီၤတဘျီဃီန့ၣ်လီၤ. မါခ့ၣ်ညိၣ် သ့ၣ်ညါလီၤအသးလံ, ယမ့ၢ်တၢၢ်နာ်ဂ့ၤသ့ၣ်န့ၣ် အခီပညီတအိၣ်အဘျုးတအိၣ်လၢယဂီၢ်လၢၤဘၣ်. ဆၢကတီၢ်ဖဲန့ၣ်အခါန့ၣ် မါခ့ၣ်ညိၣ်တဂၤ ဒၢထီၣ်ဝဲဒၣ် အဒၢန့ၣ်ပှၢ်ထီၣ်ဖးဒိၣ်လံ. အဒၢဒ်ယံာ်ဒ်ပှၢ်ထီၣ် ဘူးထီၣ်လၢကအိၣ်ဖျဲၣ်လံအဃိသတးန့ၣ် မါခ့ၣ်ညိၣ် ကဖံးတၢ်မၤတၢ်လၢဟံၣ်ပူၤဃီပူၤ ဒ်သိးဒီးအပူၤကွံာ်လၢညါန့ၣ် ကစၢ်မၤဝဲဒၣ်တကဲခဲလၢာ်လၢၤဘၣ်. ကအိၣ်ဖျဲၣ်အဂီၢ်နာ်ဂ့ၤသ့ၣ်န့ၣ် ပှၤတရဲၣ်သဲကတီၤန့ၢ်အီၤတၢ်နီတမံၤဘၣ်. အမံၤပှၢ်ပိာ်မုၣ်ပိာ်ခွါမ့ၢ်ဂ့ၤ, အဝၤအဒီပုၢ်ဝဲၢ်မ့ၢ်ဂ့ၤ, အဝဲသ့ၣ်အတၢ်ကတိၤသ့ၣ်တဖၣ်ဟးထီၣ်ခဲလၢာ်ခဲဆ့န့ၣ် မ့ၢ်ဝဲဒၣ်တၢ်ကတိၤထဲ တၢ်ကတိၤညိညံၤန့ၣ်လီၤ. တၢ်ကတိၤညိညံၤန့ၣ် အခီပညီန့ၣ် တအဲၣ်ဒိး ခီပညီလဲၣ် တကျၢၤသံဘၣ်ယါဒီး တဖံးတၢ်မၤတၢ်ဘၣ်ဘျီ တအဲၣ်ဒိးမၤဃုာ်ဘၣ်န့ၣ် အခီပညီပှၤတလီကီလၢၤဘၣ်ဘျီဒုန့ၣ် ပှၤတတဲပျီပျီယ့ၢ်ဘၣ်မ့ၢ်နီၤ အခီပညီန့ၣ် ပှၤတဘၣ်သးတဲဘၣ်နၤ ပှၤဘၣ်တဲဒံးနၤအံၤသ့ၣ် ပှၤတဲလၢတအိၣ်တဆ့ယါန့ၣ်မ့ၢ်နီၤ အခီပညီန့ၣ် ပှၤတဲအီၤထဲတၢ်ကတိၤညိညံၤန့ၣ်လီၤ. မါခ့ၣ်ညိၣ် အဝၤမဲာ်သၣ်တဘ့ၣ်န့ၣ် ပာ်ဝဲဒၣ်လၢသဝီလၢအဂီၢ်န့ၣ်လီၤ. အဃိသတးန့ၣ် ပှဲၤဒီးတၢ်ပာ်ဂံၢ်ပာ်ဘါဒီး လဲၤဃ့ဝဲဒၣ်တၢ်မၤစၢၤဒီး တၢၣ်ပီၣ်တၢၣ်ပီတၢ်ဒီးအဝၤန့ၣ်လီၤ. မ့မ့ၢ်လၢအဝၤမီၤလူၤခ့ဟီဒုန့ၣ် တဲက့ၤအီၤလၢ နၤအံၤနပ့ၤပိာ်ရၤလဲၣ်, ဟါ, လၢစ့ပူၤဃုာ်ပူၤနၤဂ့ၤသ့ၣ်န့ၣ် သူအီၣ်နၤတသ့နီတမံၤဘၣ်. လၢဟံၣ်ပူၤနၤဂ့ၤသ့ၣ်န့ၣ် တဖံးတမၤတၢ် မၤတၢ်တကဲနီတမံၤဘၣ်. နၤအံၤ နအိၣ်လၢဒူလၢၢ်ခိၣ်အံၤ နကဲထီၣ်ပှၤတဂၤလၢအပိာ်တၢ်လီၤမုၢ်, ပှၤပိာ်ခီလီၤလီၤလီၤမုၢ်. အမါမ့ၢ်လဲၤတဲသကိးတၢ်ဘၣ်ဃးဒီးကအိၣ်ဖျဲၣ်အဖိအဂ့ၢ်န့ၣ် မီၤလူၤခ့န့ၣ် က့ၤတဲက့ၤဝဲဒၣ်အမါဆါဆါဘျါဘျါဒ်န့ၣ်န့ၣ်လီၤ. လၢအပူၤကွံာ်ခါန့ၣ်နီၤ, ကိးဝဲဒၣ်မါခ့ညိၣ်န့ၣ် တကိးဝဲဒၣ်လၢမါခ့ညိၣ်ဘၣ်, ကိးဝဲဒၣ်ထဲညိၣ်တဖျၢၣ်န့ၣ်လီၤ. တၢ်သ့ၣ်တဖၣ်အံၤန့ၣ်နီၤ, အမါမါခ့ညိၣ်တဂၤ က့ၤဆိကမိၣ်ထီၣ်က့ၤတဘျီလၢ်လၢ်န့ၣ် လၢအသးပူၤန့ၣ် ဆါဘၣ်အီၤဒိၣ်မးန့ၣ်လီၤ. ဘၣ်ဆၣ်သနာ်က့ မါခ့ညိၣ်န့ၣ်နီၤ, ပှၤလၢကပာ်ဂံၢ်ပာ်ဘါဝဲဒၣ်အဂီၢ်န့ၣ် အိၣ်ဝဲဒၣ်အဝၤတဂၤန့ၣ်လီၤ. အဃိသတးန့ၣ်နီၤ, အဝဲဆိကမိၣ်ထီၣ်ဝဲဒၣ်တၢ်သ့ၣ်တဖၣ်အံၤဘျီဒုန့ၣ် အဝဲပၢၤသူၣ်ပၢၤအသးဒီး က့ၤတဲဆၢက့ၤအဝၤတၢ်လၢဂ့ၤဂ့ၤန့ၣ်လီၤ. ဝၤဧၢ, ပမ့ၢ်ထံၣ်လီၤပဖိမဲာ်, ယမ့ၢ်ထံၣ်လီၤဘၣ်ယဖိမဲာ်မ့ၢ်ဝံၤန့ၣ်မး, ယမ့ၢ်အိၣ်ဆူၣ်ထီၣ်အိၣ်ချ့ထီၣ်န့ၣ်, ယမၤစ့ၤမ့ၢ်တသ့ဘၣ်နၤအံၤသ့ၣ်န့ၣ်, ယကလဲၤလီၤလၢစ့ပူၤဘျီဒုန့ၣ်, ယကဂုာ်ကျဲးစၢးမၤလိဒၣ်ဝဲ, ယကဂုာ်ကျဲးစၢးမၤတုၤလၢအသ့ဒၣ်ဝဲနီၤဝၤနီၤ. ဝၤဧၢ, နမ့ၢ်တဘၣ်သူၣ်ဘၣ်သးယၤဘၣ်နၤအံၤသ့ၣ်န့ၣ်, ဖိလၢကအိၣ်ဖျဲၣ်လီၤအဂီၢ်ဒုး, ဝံသးစူၤ ကျဲၤန့ၢ်ယၤက့မး. ဝၤဧၢ, ယအိၣ်ဖဲအံၤန့ၣ်, ယကဲလီၤဂာ်ဒ်သိးပှၤတမှံၤတဂၤလီၤအဃိသတးန့ၣ်, မ့ၢ်ယကဘၣ်ဟးဃ့ပှၤတၢ်မၤစၢၤဖဲလဲၣ်အီၤဒီး ယတသ့ၣ်ညါဘၣ်အဃိန့ၣ်လီၤ, ဝၤဧၢ. မါခ့ညိၣ် ဃ့ကညးဝဲဒၣ်အဝၤလီၤသးကညီၤဒိၣ်မး. ဘၣ်ဆၣ်သနာ်က့ မ့မ့ၢ်လၢအဝၤမီၤလူၤခ့အီၤဒုန့ၣ်နီၤ, မီၤလူၤခ့အသးနါပှၢ်အသူၣ်အသးသ့ၣ်ဒီတဖျၢၣ်န့ၣ်, မါအ့မ့ၤ ဖီၣ်တံၢ်ဃာ်ဝဲဒၣ်ဒီးအပျံၤတကွီၢ်သ့ၣ်ဝံၤလံအဃိသတးဒီး, အမါတၢ်ဃ့ကညး အမါတၢ်တၢၣ်ပီၣ်တၢၣ်ပီဒီးအီၤသ့ၣ်တဖၣ်အံၤန့ၣ်, တနုာ်လီၤလၢမီၤလူၤခ့အနၢ်ကုပူၤခဲလၢာ်ခဲဆ့ဘၣ်. အမံၤပှၢ်ပိာ်မုၣ်ဒီးပိာ်ခွါနာ်ဂ့ၤသ့ၣ်န့ၣ်, တၢ်တကနၣ်ဃုာ်အီၤနီတဂၤဘၣ်. အဖိမ့ၢ်အိၣ်ဖျဲၣ်န့ၣ်, တၢ်လၢအလိၣ်ဘၣ်ဝဲသ့ၣ်တဖၣ် အကပှ့ၤပာ်အီၤဒီး အစ့တအိၣ်နီတဘးဘၣ်. မါခ့ညိၣ် ကအိၣ်ဖျဲၣ်ထီၣ်န့ၣ် တၢ်ရဲၣ်တၢ်ကျဲၤအီၤဒီးတအိၣ်နီတမံၤ, ပှၤတရဲၣ်တကျဲၤပာ်န့ၢ်အီၤတၢ်နီတမံၤ, လၢအဃၢၤလၢအကပာ်အီၤဒီး ပှၤတအိၣ်နီတဂၤ. မါခ့ညိၣ်တဂၤ အဟၢဖၢဆါထီၣ်လံ. ဘၣ်ဆၣ်သနာ်က့ တၢ်တနံၤန့ၣ် မ့မ့ၢ်အမံၤပှၢ်ပိာ်မုၣ်ပိာ်ခွါ အပုၢ်ဝဲၢ်သ့ၣ်တဖၣ်န့ၣ် လဲၤကွၢ်ဘူၣ်လၢသဝီဃၣ်ဃၢၤတဖျၢၣ်, လၢဟံၣ်န့ၣ် ပှၤတအိၣ်တီၢ်နီတဂၤဘၣ်. အဝၤမီၤလူၤခ့အီၤဒီး လၢစ့ပူၤန့ၣ် ဒီးမါအ့မ့ၤခံဂၤပှဲၤဒီးတၢ်သူၣ်ခုသးခုအဃိသတးဒီး တၢ်တအိၣ်လၢအကပာ်ဘၣ်. မါအ့မ့ၤအိၣ်ဝဲဒၣ်ထဲတဂၤဒီး သ့ၣ်ညါဝဲဒၣ်လံအဝၤန့ၣ်, ဒီးပိာ်မုၣ်န့ၣ်မုာ်ဖဲန့ၣ်, ပိာ်မုၣ်တဂၤနာ်က့သ့ၣ်န့ၣ်နီၤ, အဲၣ်လိာ်သးဒီးအဝၤန့ၣ် သ့ၣ်ညါဝဲဒၣ်လံတက့ၢ်လံ. တဘျီတခီၣ် မီၤလူၤခ့အမါ မါခ့ညိၣ်န့ၣ် မ့ၢ်ဟးထီၣ်လၢသဝီပူၤ, မ့ၢ်ဟးလ့လိၤလၢသဝီအကျဲပူၤန့ၣ်, မ့ၢ်တိၢ်နီၣ်လိာ်သးဒီးမါအ့မ့ၤန့ၣ်နီၤ, မါအ့မ့ၤန့ၣ် ဒုးနဲၣ်အီၤဒ်သိးဒီးမ့ၢ်အတၢ်ကမၤဒၢၣ်အီၤဟီဧါ, မ့ၢ်တၢ်ကဃါအီၤဧါအဃိသတးန့ၣ်နီၤ, မီၤလူၤခ့အမါ မါခ့ညိၣ်န့ၣ် အကစၢ်ပျံၤတၢ်ဒီး ဘၣ်စိလီၤအခိၣ်ဒီး ဘၣ်ဟးဆှဲးဝဲဒၣ် မါအ့မ့ၤန့ၣ်လီၤ. တၢ်မၤသးသ့ၣ်တဖၣ်အံၤန့ၣ် ပှၤသ့ၣ်ညါတၢ်ခဲလၢာ် ပှၤသ့ၣ်ညါထွဲဒီးပှၤထံၣ်ထွဲန့ၣ် မ့ၢ်ဝဲဒၣ်အဖံစွ့ယ့ၤန့ၣ်လီၤ. အဃိသတးန့ၣ် အဖံစွ့ယ့ၤန့ၣ် အသးကညီၤဘၣ်ဝဲဒၣ် မါခ့ညိၣ်ဒိၣ်မးန့ၣ်လီၤ. တနံၤညါအံၤ ပှၤလၢကကဟုကယာ်အီၤ ပှၤလၢကကွၢ်ထွဲအီၤတအိၣ်နီတဂၤဘၣ်. လၢဟံၣ်တဖျၢၣ်ပူၤန့ၣ် မါခ့ညိၣ်ထဲတဂၤဒီး မ့ၢ်ဘၣ်မနုၤဒ်လဲၣ်ဒုးတဲတဘၣ်ဘၣ်. မါခ့ညိၣ်တဂၤ ကိးပသူထီၣ်ဝဲဒၣ်ဒီးအကလုၢ်ဖးဒိၣ်တထံၣ်ဒီး မ့မ့ၢ်လၢအဖံစွ့ယ့ၤဟီဒုန့ၣ် နၢ်ဟူဝဲဒၣ်အဃိသတးဒီး ကရီကဒးဟဲစံၣ်ဃီၤဝဲဒၣ်လၢ မါခ့ညိၣ်အအိၣ်န့ၣ်လီၤ. တုၤလၢအထံၣ်ဝဲဒၣ်မါခ့ညိၣ်တဂၤအတၢ်အိၣ်သးဘျီဒုန့ၣ် အဖံစွ့ယ့ၣ်တဂၤ ဒဲလီၤအသးနါပှၢ်ဒီးအသးဘၣ်ဒိဒိၣ်မး. ဖိသၣ်တဂၤ ဖျိးထီၣ်လၢတၢ်ချၢလံ. အကဟီးသ့ၣ်တဖၣ်န့ၣ် အိၣ်ဘၢဒံးအမဲာ်ဒံးန့ၣ်လီၤ. မ့ၢ်ဖိသၣ်တဂၤအံၤ မ့ၢ်အိၣ်ဖျဲၣ်ဆၢကတီၢ်ဖဲလဲၣ်အီၤဒီးတသ့ၣ်ညါ. ဖိသၣ်အံၤ ခီဖျိလၢပှၤကဃဲၣ်လီၤန့ၢ်အီၤ တၢ်ကျးတံၢ်သးလၢအမဲာ်သၣ်လိၤသ့ၣ်တဖၣ်အံၤတအိၣ်ဘၣ်အဃိသတးဒီး ဖိသၣ်အံၤတဟီၣ်ဘၣ်ဒီး အိၣ်ဝဲဘုၣ်ဘုၣ်ဘီၣ်ဘီၣ်န့ၣ်လီၤ. တဟူးတဂဲၤအီၤဒီးတဟူးတဂဲၤဘၣ်. ဖိသၣ်တဂၤအံၤ အိၣ်ဝဲဒၣ်ဂၢၢ်တပၢၢ်လၢအမိၢ်သွံၣ်ကျါန့ၣ်လီၤ. မါခ့ညီၣ်ဟီဒုန့ၣ် အိၣ်ဖျဲၣ်အဖိဝံၤဒီး တဟူးတဂဲၤလၢ မ့ၢ်အသံလံဧါ, မ့ၢ်အသးပ့ၤနီၣ်အသးဟီဧါ. ပှၤကညီသ့ၣ်တဒူၣ်အံၤ သးတလီၤပှၤကညီလဲၣ်. မၤထွံၣ်အတၢ်ဖံးတၢ်မၤမုၢ်. ဖံစွ့ယ့ၣ်တဂၤ လၢအထးခိၣ်န့ၣ် တဲဝဲတခီခီဒီး ကရီကဒါကၠီၤထီၣ်န့ၢ်ဝဲဖိသၣ်ဘျီဒုန့ၣ် အီၣ်က့ၤဝဲဒၣ်အဃိးသ့ၣ် တၢ်ကဲဘုးလၢအနါဒ့လိၤအမဲာ်သၣ်လိၤသ့ၣ်တဖၣ်န့ၣ်လီၤ. အဖံစွ့ယ့ၣ်န့ၣ် ကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်ဒီး ဃ့တၢ်မၤစၢၤလၢဟံၣ်ခိၣ်ဃီဃၢၤန့ၣ်လီၤ. ပှၤဟံၣ်ခိၣ်ဃီဃၢၤလၢအတလဲၤလီၤလၢစ့ပူၤသ့ၣ်တဖၣ်န့ၣ် တုၤလၢအနၢ်ဟူထီၣ်ဝဲဒၣ် အဖံစွ့ယ့ၣ်အတၢ်အကလုၢ်ဘျီဒုန့ၣ် ကရီကဒါဒီးဟဲဃီၤဝဲဒၣ်န့ၣ်လီၤ. အဖံစွ့ယ့ၣ်တဂၤ ကရီကဒါဖီၣ်ဃုာ်ထီၣ်ဝဲဒၣ်ဖိသၣ်ဒီး ပှၤလၢအီၣ်ထီၣ်ဝဲဒၣ်ဖိသၣ်အမဲာ်ကဟီးသ့ၣ်တဖၣ် ကရီထိးသ့ၣ်တဖၣ်န့ၣ် ကရီထိး, ပှၤလၢလဲၤကွၢ်ထွဲဝဲဒၣ် မါခ့ညီၣ်တဂၤဟီဒုန့ၣ် လဲၤကွၢ်ထွဲနီၤ, အဝဲသ့ၣ်တဖၣ်န့ၣ် အတၢ်မၤစိာ်ဝဲဒၣ်ဒိၣ်မးန့ၣ်လီၤ. ပှၤကရီကဒါအီၣ်ထီၣ်ဝဲဒၣ် ဖိသၣ်အဃိး တၢ်ကးဘၢဂၤလၢအမဲာ်လိၤသ့ၣ်တဖၣ်န့ၣ် ဘၣ်ဆၣ်သနာ်က့န့ၣ်နီၤ, ဖိသၣ်တဂၤအံၤန့ၣ် ဆၢကတီၢ်ဖဲလၢ အိၣ်ဖျဲၣ်လီၤဝံၤတထံၣ်ဃီန့ၣ် ပှၤကဘၣ်အိးထီၣ်န့ၢ်အီၤ ကဘၣ်အိၣ်န့ၣ်လီၤ. ခီဖျိလၢပှၤကအိးထီၣ်န့ၢ်အီၤတချုးဆၢချုးကတီၢ်ဘၣ်အဃိသတးန့ၣ် ဖိသၣ်တဂၤအံၤန့ၣ် အဝဲသ့ၣ်သ့ၣ်ညါဝဲဒၣ်လၢ တကသါဘၣ်, တကသါလၢၤဘၣ်ဒီး အသးသမူတအိၣ်လၢၤဘၣ်ဒီး သံဝဲဒၣ်လံန့ၣ်လီၤ. ဖဲန့ၣ် အဖံစွ့ယ့ၣ်တဂၤ ဒဲလီၤအသးနါပှၢ်ဒီးအသးဘၣ်ဒိဒိၣ်မးလီၤ. ပှၤလၢဟံၣ်ခိၣ်ဃီဃၢၤသ့ၣ်တဖၣ်န့ၣ် ဒဲလီၤအသးနါပှၢ်ဒီး သးဘၣ်ဒိဝဲဒၣ်ဒိၣ်မးစ့ၢ်ကီးန့ၣ်လီၤ. အဖံစွ့ယ့ၣ်န့ၣ် တဲထီၣ်ဝဲဒၣ်လၢ ကဲ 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 အဖိတဂၤလၢသံလံ, ကွၢ်ထွဲက့ၤလၢအမိၢ်တထံၣ်. ဟ့, လဲၤကိးန့ၢ်အဝၤလူခ့သၢ. ဖဲန့ၣ်နီၤ ပှၤလၢလဲၤကိးလူခ့တနီၤဒီးလဲၤ, ပှၤလၢ ကဟုကယာ်ဝဲဒၣ် မါခ့ညီၣ်တနီၤဒုန့ၣ် ကဟုကယာ်ဒီး ဂုာ်ကျဲးစၢးမၤဝဲဒၣ်ဖဲအသ့အဘၣ်န့ၣ် ကျဲးစၢးဝဲဒၣ်လဲၤလိာ်န့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ မါခ့ညီၣ်တဂၤ မ့ၢ်အိၣ်ဖျဲၣ်အဆၢကတီၢ်ဖဲလဲၣ်, မ့ၢ်အအိၣ်ဖျဲၣ်ဒ်လဲၣ်, ဒီးပှၤတသ့ၣ်ညါနီတဂၤဘၣ်. မါခ့ညီၣ် တနီၣ်ထီၣ်က့ၤအသးလၢၤဘၣ်. မါခ့ညီၣ်နာ်က့သ့ၣ်န့ၣ်နီၤ လၢတၢ်သူၣ်ဖှီၣ်သးဖှီၣ် လၢတၢ်သူၣ်ဘၣ်ဒိသးဘၣ်ဒိအပူၤအံၤန့ၣ် အဝဲပူၤဖျဲးထီၣ်ကွံာ်လံ. အဖံစွ့ယ့ၣ်ဒီး ပှၤသဝီဖိသ့ၣ်တဖၣ် ဟံၣ်ခိၣ်ဃီဃၢၤသ့ၣ်တဖၣ်န့ၣ်နီၤ မါခ့ညီၣ်အံၤန့ၣ် တမ့ၢ်အဝဲသ့ၣ်ဒီဘူးဒီတံၢ် တမ့ၢ်အဆွေမျိုး, ဘၣ်ဆၣ်သနာ်က့န့ၣ် အဝဲသ့ၣ်ထံၣ်ဘၣ်တၢ်ဝဲအံၤဒီး အဝဲသ့ၣ်အသူၣ်ဘၣ်ဒိအသးဘၣ်ဒိဒီး အမဲာ်ထံလီၤဝဲဒၣ်န့ၣ်လီၤ. မီလူခ့ဟးက့ၤတုၤဝဲဒၣ်န့ၣ်လီၤ. အမဲာ်သၣ်တဟးဂီၤနီတစဲးဘၣ်. မီလူခ့အမိၢ်ပၢ်သ့ၣ်တဖၣ်ဟးက့ၤတုၤ, ခီဖျိလၢအဝဲသ့ၣ်အတၢ်အိၣ်မူ သ့ၣ်ဝဲတၢ်ပာ်သး မၤဆါဝဲဒၣ်အဒ့မုၣ်တဂၤအံၤအဃိသတးန့ၣ် အဝဲသ့ၣ်အမဲာ်စးလီၤသးဒီး အမဲာ်သၣ်တမုာ်စ့ၢ်ကီးဘၣ်. တၢ်လဲၤခူၣ်လီၤမါခ့ညီၣ်ဒီးအဖိတဘျီညါအံၤန့ၣ် အမံၤပှၢ်ဒီးအမံၤပှၢ်ပိာ်မုၣ် ဒီးအဝၤန့ၣ် မဲာ်ထံတလီၤနီတစဲးဘၣ်ဒီး မါခ့ညီၣ်ဒီးအဖိခံဂၤ တုၤဝဲဒၣ်လၢတၢ်သွၣ်ခိၣ်လံ. အံၤ ဖံဧၢ, နတဲပျးယၤတၢ်တခါအံၤ လီၤသးဘၣ်ဒိတၢ်ဒုလဲၣ်. မ့ၢ်ကၢ်န့ၣ်ဖံဧၢ, မါခ့ညီၣ်ဒီးအဖိသံဘျီဒုန့ၣ် မါအ့မ့ၣ်တဂၤန့ၣ်မး အတန့ၢ်လီၤသးဒီးမီလူခ့ယၤ. သရၣ်မုၣ်ဖိမါခ့စွ့န့ၣ် ကနၣ်ဝဲဒၣ်ဘျီဒုန့ၣ် ကရီကဒါစးဝဲဒၣ်အဖံန့ၣ်လီၤ. မ့မ့ၢ်လၢဖံအီၤဒုန့ၣ် တဲထီၣ်က့ၤဝဲ တဲဆၢက့ၤဝဲဒၣ်သရၣ်မုၣ်ဖိမါစွ့ခ့လၢ အိၣ်အိၣ်, ဟံးညါန့ၣ် နလိၣ်တဲဝဲလဲၣ် တၢ်လံၤမုၣ်သရၣ်မုၣ်ဧၢ, မါခ့, sorry, မါခ့ညီၣ်ဒီးအဖိသံဝံၤ တုၤလၢတၢ်သွၣ်ခိၣ်ဝံၤန့ၣ် မါအ့မ့ၣ်န့ၣ် ဟဲတုၤဝဲလၢဟံၣ်ပူၤယါဒီး လီၤဂာ်ဒ်သိးဒီး ဟဲမၤစၢၤပှၤသံဘျီ ဟဲဆီၣ်သီတၢ်, ဟဲဖီၣ်စၢၤတ့စၢၤယၤဒီး, ပှၤခူၣ်လီၤကွံာ်မါခ့ၣ်ညိၣ်ဒီးအဖိဝံၤ, ပှၤဆီၣ်သီသၢသီပှဲၤဒီး ပှၤဒုးအီၣ်က့ၤယဲၢ်လဲၤစိဖိမနၤဖိဝံၤဘျီဒုန့ၣ်, မ့မ့ၢ်လၢမါအ့မ့ၤဟီဒုန့ၣ် အတစံၣ်လီၤလၢၤဘၣ်, အိၣ်ဃုာ်ဝဲဒၣ်ဒီးမီၤလူၤခ့ၣ်ဖဲန့ၣ် မ့ၢ်ကၢ်န့ၣ်ဖံဧၢ, မီၤလူၤခ့ၣ်အမိၢ်ပၢ်န့ၣ် အတူၢ်လိာ်လီၤဧါ, အတၢ်လဲၤအိၣ်ဒီးအဖိခွါန့ၣ်. အီ, တၢ်လံၤမုၣ်သရၣ်မုၣ်ဖိဧၢ, အမိၢ်ပၢ်တူၢ်လိာ်ဝဲယၤဒီး အဖိန့ၣ် အဝဲသ့ၣ်ညါအဂ့ၢ်ဒိၣ်ကတၢၢ်လီၤ. ဘၣ်ဃးလၢစ့ပူၤကျိာ်ပူၤ အတၢ်ဖံးတၢ်မၤန့ၣ် တကျၢၤတကျၢၤတကျံသံတၢ်နီတမံၤန့ၣ် အသ့ၣ်ဝဲသ့ၣ်ညါအဖိဂ့ၢ်ဂ့ၤကတၢၢ်လီၤတမ့ၢ်ဧါ. အဃိသတးန့ၣ် တုၤလၢအဖိခွါန့ၢ်ဒီးအ့မ့ၤဘျီဒုန့ၣ် အမိၢ်ပၢ်သ့ၣ်တဖၣ်န့ၣ် တတဲတၢ်နီတမံၤဘၣ်. ဘၣ်မနုၤဃိလဲၣ်န့ၣ် အမိၢ်ပၢ်သ့ၣ်န့ၣ် သ့ၣ်ညါဝဲဒၣ်လံ, ဖိခွါအံၤန့ၢ်ဒီးပိာ်မုၣ်အ့မ့ၤဒ်ဒ်အံၤမး, ဘၣ်ဃးလၢစ့တၢ်ဖံးတၢ်မၤသ့ၣ်တဖၣ်န့ၣ် အဝဲသ့ၣ်တဘၣ်ကိၢ်ဘၣ်ဂီၤလၢၤဘၣ်ယၤဒီး တၢ်မ့ၢ်သးဖံကတဲနၤ တၢ်လံၤမုၣ်သရၣ်မုၣ်ဖိဧၢ, အဝဲသ့ၣ်ခံဂၤအံၤန့ၣ် အဘၣ်တူၢ်က့ၤဂိာ် အဂိၢ်လဲၤက့ၤအဝဲသ့ၣ်တဃၣ်ညါအံၤလီၤ. အဝဲသ့ၣ်ဘၣ်တူၢ်က့ၤဂိာ် ဂိၢ်လဲၤက့ၤ တၢ်ဘၣ်ကဒါက့ၤအီၤန့ၣ် ပှၤဒီသဝီန့ၣ်ပှၤသ့ၣ်ညါ ဘၣ်ဆၣ်သနာ်က့ အဝဲသ့ၣ်ဂိၢ်လဲၤဘၣ်တူၢ်က့ၤဂိာ် ဒ်သိးအမၤပာ် အမါမါခ့ၣ်ညိၣ်အသိးန့ၣ် အဝဲသ့ၣ်ဘၣ်တူၢ်က့ၤဂိာ်လီၤမး. ဘၣ်ဆၣ်သနာ်က့ ပှၤတကသါကညီၤအဝဲသ့ၣ်နီတဂၤဘၣ်. မ့ၢ်ကၢ်န့ၣ် စဲးတဲဒီးသုဖံ, ဖံကတဲပၠးနၤဒၣ်ဝဲ အဝဲသ့ၣ်န့ၢ်လီၤဝံၤသးလီၢ်ခံတယံာ်ဘၣ်ဘျီဒုန့ၣ် အဝဲသ့ၣ်ဒီမိၢ်ဝၤခံဂၤ ဘၣ်တူၢ်ဝဲဒၣ်တဂၤတမံၤန့ၣ် မါအ့မ့ၤဒီးလူၤခ့ၣ်ဟံးလီၤသးဝံၤ တယံာ်ဘၣ်န့ၣ် အမိၢ်အပၢ်န့ၣ် သံကွံာ်ခဲလၢာ်လီၤ. အမှံသ့ၣ်တဖၣ်န့ၣ် အမှံလၢအမိၢ်ပၢ်ပာ်တ့ၢ်သ့ၣ်တဖၣ်န့ၣ် အဝဲသ့ၣ်ဒီပုၢ်ဝဲၢ်နီၤလီၤအသးယၤဒီး စးထီၣ်ဖဲလၢအဝဲသ့ၣ်န့ၢ်အမှံဝံၤဘျီဒုန့ၣ် မါအ့မ့ၤသ့ၣ်အိၣ်မုာ်မုာ်ခုၣ်ခုၣ်လီၤယၤဒီး မါအ့မ့ၤန့ၣ် ကွၢ်ဖဲကဘၣ်သးအိၣ်, မီၤလူၤခ့ၣ်နာ်က့သ့ၣ်န့ၣ် ကွၢ်ဖဲကဘၣ်သးလဲၤ ကွၢ်ဖဲကဘၣ်သးအိၣ်န့ၣ်လီၤ. ဖံသးပှၢ်န့ၣ် တဲဝဲဒၣ်ဒ်န့ၣ်ဝံၤဒီး ဟိးထီၣ်ဒ်သိးဒီးကထူၣ်ဖှဲးလီၤတဘျုးထံန့ၣ်လီၤ. မ့မ့ၢ်လၢသရၣ်မုၣ်ဖိမါဆွ့ၤခ့ၣ်ဟီဒုန့ၣ် အဘၣ်ယိၣ်လၢအဖံတၢ်ကတိၤကတီၢ်တဲာ်ပၢၤအဃိသတးဒီး အဝဲကရီကဒးဟံးန့ၢ်ဝဲဒၣ်တၢ်ထူၣ်ဖှဲးအလီခီဒီး ဒိးလီၤန့ၢ်ဝဲဒၣ်အဖံန့ၣ်လီၤ. အဖံန့ၣ် ထူၣ်ဖှဲးလီၤဝဲဒၣ်အတဘျုးထံဒီးအတဘျုးသံးသ့ၣ်ခဲလၢာ်ခဲဆ့ဝံၤဒီး စဲးတဲကဒီးဝဲဒၣ်န့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် သရၣ်မုၣ်ဖိတၢ်လံၤမုၣ်ဧၢ, ဘၣ်ဃးလၢစ့တၢ်မၤမ့ၢ်ဂ့ၤ, ဟံၣ်မ့ၢ်ဂ့ၤန့ၣ် လူၤခ့ၣ်တဃၣ်ကွၢ်က့ၤနီတစဲးလၢၤဘၣ်. လွံၢ်သီယဲၢ်သီတဘျီန့ၣ် မီၤလူၤခ့ၣ်တဂၤ လဲၤထီၣ်ဟးလၢဝ့ၢ်ပူၤဒီးဟးလိာ်ကွဲယၤဒီး အဝဲမ့ၢ်လဲၤဟးလိာ်ကွဲလၢဝ့ၢ်ပူၤန့ၣ် တဘျီတခီၣ်န့ၣ် ယံာ်ဝဲဒၣ် လဲၤမံတီၢ်ဝဲဒၣ်တသီသ့ၣ်, တဘျီတခီၣ်န့ၣ် ယံာ်ဝဲဒၣ်လွံၢ်သီယဲၢ်သီန့ၣ်လီၤ. မ့မ့ၢ်လၢအမါဟီဒုန့ၣ် အမါအ့မ့ၤဟီဒုန့ၣ် လၢစ့ပူၤန့ၣ် ဂုာ်ကျဲးစၢးမၤစ့, မၤဃုာ်, ဘျီဒုန့ၣ်စူးစ့, မ့မ့ၢ်လၢအဝၤမီၤလူၤခ့ၣ်ဟီဒုန့ၣ် လဲၤထီၣ်လၢဝ့ၢ်ပူၤဘျီဒုန့ၣ် သူဝဲဒၣ်ဖျိဝဲဒၣ်စ့သ့ၣ်တဖၣ်အံၤန့ၣ်လီၤ. မါအ့မ့ၤန့ၣ် ခီဖျိလၢအန့ၢ်ဘၣ်ဒီး မီၤလူၤခ့ၣ် အပတီၢ်ကွၢ်ဒီးအီၤဖးဒိၣ်ညါအဃိသတးဒီး အဝဲသူၣ်မံသးမုာ်ဒီး ကယဲၢ်မ့ၢ်မီၤလူၤခ့ၣ်မၤသ့ၣ်တဖၣ်န့ၣ်နီၤ အဝဲတတဲနီတမံၤဘၣ်ဒီး အဝဲပျဲဃာ်ဝဲဒၣ်ဒ်န့ၣ်န့ၣ်လီၤ. ဖံကတဲနၤ ယံာ်ထီၣ်ယံာ်ထီၣ်ဘျီဒုန့ၣ် အမါမါအ့မ့ၤနၤအံၤသ့ၣ်န့ၣ် အဝၤတဂၤအံၤ တအိၣ်လၢဟံၣ်ဘၣ်, အါထီၣ်ဟးက့ၤလၢဟံၣ်တဘျီ, ဟံးန့ၢ်ကျိၣ်စ့သ့ၣ်တဖၣ်ဝံၤဘျီဒုန့ၣ် လဲၤလၢဝ့ၢ်ပူၤန့ၣ် လီၤမၢ်ပ့ၤတဟးက့ၤပၢၢ်ထီၣ်ဘၣ်. အဘျီအါထီၣ်ဘျီဒုန့ၣ်ယၤ တၢ်လံၤမုၣ်သရၣ်မုၣ်ဖိဧၢ, အမါမါအ့မ့ၤန့ၣ် ဖဲလၢအဝၤမီၤလူၤခ့ၣ် လဲၤလၢဝ့ၢ်ပူၤဆၢကတီၢ်န့ၣ် အမါမါအ့မ့ၤန့ၣ် လဲၤကွၢ်စူၣ်အီၤလၢအလီၢ်ခံမးဒီး အမါမါအ့မ့ၤန့ၣ် သ့ၣ်ညါဝဲဒၣ်အဝၤမီၤလူၤခ့ၣ်န့ၣ် န့ၢ်လီၤသးဒီး ပိာ်မုၣ်ဟးဂီၤလၢဝ့ၢ်ပူၤတဂၤန့ၣ်လီၤ. အ့မ့ၤ, အ့မ့ၤ, အ့မ့ၤဒုး တနီၤထီၣ်ဝဲတထံၣ်ဃီလီၤယၤဒီး တၢ်လံၤမုၣ်, တၢ်ကျိၣ်ဖိစ့ဖိလၢအဝဲဟးဃုပာ်န့ၣ် အဝၤမီၤလူၤခ့ၣ်န့ၣ် လဲၤသူၣ်ခုသးခု လဲၤမံဃုာ်ဒီးပိာ်မုၣ်ဟးဂီၤလၢဝ့ၢ်ပူၤန့ၣ် အဝဲတူၢ်ကန့ၢ်ဝဲလဲၣ်. ဆၢကတီၢ်ဖဲလၢ အဝဲဂုာ်န့ၢ်မီၤလူၤခ့ၣ်လၢ မါခ့ၣ်ညိၣ်အစုပူၤခါန့ၣ် မါခ့ၣ်ညိၣ်နာ်က့ၤသ့ၣ်န့ၣ် ကတူၢ်ဘၣ်ဒ်သိးအီၤလီၤန့ၣ် မ့ၢ်အဝဲကနီၤဘၣ်က့ၤဧါ, မ့ၢ် ကဆိကမိၣ်ဘၣ်ဝဲက့ဧါဒုး တဲတဘၣ်ဘၣ်တၢ်လံၤမုၣ်ဧၢ. သရၣ်မုၣ်ဖိမါခ့ၣ်စွ့ၤန့ၣ် နုာ်လီၤတဲဝဲဒၣ်, မ့ၢ်နီၤဖံနီၤ, မါခ့ၣ်ညိၣ်တဂၤ လီၤသးကညီၤတၢ်ဒုး, ဘျီဒုးန့ၣ်ယၤဖံ, အဝဲသ့ၣ်ညါလံတက့ၢ်လံ လၢပှၤအိၣ်ဒီးအဝၤ ပှၤဟံးအဝၤန့ၣ်, အကစၢ်ထံၣ်လိာ်သးဒီးပှၤဂုာ်အဝၤတဂၤမးန့ၣ်, ပျံၤဝဲဒၣ်ပှၤကမၤဒၢၣ်အီၤကတီၢ်အဃိသတးန့ၣ် အကစၢ်ဘၣ်စိလီၤခိၣ်န့ၣ် ဘၣ်ဟးပလဲၤပၠးဝဲဒၣ်နီၤဖံနီၤ. မ့ၢ်ဝဲယၤဒီးသရၣ်မုၣ်ဖိတၢ်လံၤမုၣ်, မါအ့မ့ၢ်တုၤလၢအကလဲၤဘျီဒုန့ၣ် တူၢ်ဝဲတန့ၢ်နီတစဲးဘၣ်, တနီၤထီၣ်ဒီတဂၤဘျီဒုန့ၣ်, ကိးန့ၢ်ဝဲဒီးအမိၢ်တဂၤဘျီဒုန့ၣ် လဲၤထီၣ်လၢဝ့ၢ်ပူၤဘျီ, လဲၤသူၣ်ဂဲၤဖးကျိဝဲဒၣ်လၢ ပိာ်မုၣ်ဟးဂီၤတဂၤန့ၣ် အဟံၣ်ဘျီဒုန့ၣ်, လဲၤမၤဒၢၣ်ဝဲဒၣ်တၢ်ပိာ်မုၣ်တဂၤန့ၣ်ယၤဒီး, ဖံဧၢ, အကလဲၤဘျီဒုန့ၣ် အဝဲဆါသ့မးမုာ်နီၤ. သရၣ်မုၣ်မါခ့ၣ်စွ့ၤန့ၣ် ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိဒီး နုာ်လီၤတဲကဒီးဝဲဒၣ်အဖံန့ၣ်လီၤ. ကနၣ်ဆိ သရၣ်မုၣ်ဖိ, ဖံကတဲပၠးနၤ, တၢ်လၢပိာ်မုၣ်ဟးဂီၤတဂၤန့ၣ် တမ့ၢ်ပှၤကလီကလီဘၣ်. အခိၣ်နူာ်စံၣ်မၤအီၣ်ဆၣ်လၢဝ့ၢ်ပူၤန့ၣ် ပှၤလဲၣ်သံဒီတဂၤညါ, မါအ့မ့ၢ်ဒီးအမိၢ် ထီၣ်လၢပှၤဟံၣ်ပူၤ ထီၣ်တီၢ်ပှၤ အီၤဒုန့ၣ် အိၣ်ဒီးအတံၤသကိးဒီဒူၣ်ဒီပြၢၤ, ကိးထီၣ်ဝဲထံထံၣ်န့ၣ် ပိာ်မုၣ်ဟးဂီၤဒီဒူၣ် ပိာ်ခွါဟးဂီၤဒီဒူၣ် ဟဲထီၣ်တီၢ်ဖှိၣ်မၤဒၢၣ်ဖှိၣ်ဝဲဒၣ် မါအ့မ့ၢ်ဒီးအမိၢ်ခံဂၤန့ၣ်, တဲလၢာ်တဂ့ၤ, တကးဒံးဘၣ်န့ၣ် ပှၤတယါစွဲ ပှၤဟံးအီၤတၢ်အရ့ ဘၣ်ဃးဒီးလဲၤထီၣ်လၢပှၤဟံၣ်ပူၤဘျီ လဲၤသူၣ်ဂဲၤလၢပှၤဟံၣ်ပူၤ ဘျီဒုန့ၣ် ဘၣ်တုၤဝဲဒၣ်လၢရူလၢတ့န့ၣ်, တုၤလၢအဝဲသ့ၣ်လီၤလၢအဆိးပူၤဘျီဒုန့ၣ်, သဝီသးပှၢ်လၢသဝီန့ၣ် ဘၣ်ဟဲအုၣ်ကီၢ်အဝဲသ့ၣ်ဒီး ဘၣ်ဟဲအမါခၣ်အဝဲသ့ၣ်န့ၣ်လီၤ. ဖဲလၢအဝဲသ့ၣ်ထီၣ်တၢ်မူးတၢ်ရၢ် ပြၢလိာ်သးအဆၢကတီၢ်န့ၣ်, မ့မ့ၢ်လၢ ပိာ်မုၣ်ဟးဂီၤတဂၤဟီဒုန့ၣ် အဝဲအိၣ်ဒီးအစဲးအသွဲၣ်အတၢ်ဆဲးကျိးသ့ၣ်ဂ့ၤ, အဃိသတးန့ၣ် အဝဲဃုဝဲဒၣ်စ့န့ၣ်သ့ၣ်မနုၤသ့ၣ်ဘၣ်အဃိသတးန့ၣ်နီၤ, အဝဲလၢတၢ်စံးတၢ်မူးတၢ်ရၢ်တဘျီညါအံၤန့ၣ်, အဝဲသ့ၣ်ဒီဖိမိၢ်ခံဂၤန့ၣ် လဲၤထီၣ်လၢပှၤဟံၣ်ပူၤဒီး လဲၤထီၣ်မၤဒၢၣ်ပှၤအဃိသတးန့ၣ်နီၤ, အမူးတခါအံၤန့ၣ်နီၤ, တၢ်ဂ့ၢ်ဝဲအံၤန့ၣ် ကဲထီၣ်သးလီၤတံၢ်လီၤဆဲးဒီး ဖျိဖျိဖျါဖျါအဃိသတးဒီး ကဘၣ်လီၤလၢထီၣ်ပူၤတလါ, မ့ၢ်တလီၤလၢထီၣ်ပူၤလီၤမ့ၢ်တကဲဘၣ်ဟီဒုန့ၣ်, ကဘၣ်ဟ့ၣ်ဒီးစ့300ပီၢ်န့ၣ်လီၤ. သၢပီၢ်ယၤဒီးနီၤ, စ့အခ့အစိၤဖဲန့ၣ်ခါန့ၣ် သၢပီၢ်န့ၣ်န့ၣ် တမ့ၢ်တၢ်စှၤဘၣ်. မါအ့မ့ၢ်ဒီးအမိၢ် အဝဲသ့ၣ်ဘၣ်ဟ့ၣ်လီၤဝဲဒၣ်စ့သၢပီၢ်အံၤန့ၣ်, မ့ၢ်ဧါဖံ, မ့ၢ်ကၢ်န့ၣ်ဖံဧၢ, ဖဲလၢအဝဲသ့ၣ်ထီၣ်အမူးအဆၢကတီၢ်ခါန့ၣ် အဝဲသ့ၣ်စ့တၢ်မူးတၢ်ရၢ်အဆၢကတီၢ်ခါန့ၣ် မၤလူၤခ့မး မၤလူၤခ့ အိၣ်လၢမတဂၤအိၣ်တကပၤလဲၣ်ဖံ. ခီဖျိလၢသရၣ်မုၣ်ဖိသံကွၢ်အဖံဒ်န့ၣ်အဃိသတးဒီး မ့မ့ၢ်လၢအဖံဟီဒုန့ၣ် နံၤထီၣ်ဝဲဒၣ်ကျၢၤသူၣ်ကျၢၤသးလၢလၢၢ်ဂံၢ်လၢၢ်ဘါတုၤဒၣ်လဲာ်လၢ အတဘျုးသံးအိၣ်တီၢ်သ့ၣ်တဖၣ်န့ၣ် ဖျိးထီၣ်န့ၣ်လီၤ. ဘျီဒုန့ၣ်နီၤ သရၣ်မုၣ်ဖိ မါခ့ၣ်စွ့ၤ လၢအဆ့ၣ်နီၤဒိကနၣ်တၢ်တဂၤအံၤန့ၣ် သံကွၢ်ကဒီးဝဲဒၣ်ဖံလၢ ဖံဧၢ, ဘၣ်မနုၤဃိလၢနဘၣ်နံၤလဲၣ်. တၢ်လံၤမုၣ်ဧၢ, တၢ်လံၤမုၣ်, မၤလူၤခ့န့ၣ်ဧါ, နဆိကမိၣ်လၢအကအိၣ်လၢအမါ မါအ့မ့ၢ်သ့ၣ်အိၣ်တကပၤဧါ. အိၣ်ဝဲဒၣ်လၢပိာ်မုၣ်ဟးဂီၤအိၣ်တကပၤန့ၣ်ယၤဒီး ဖဲလၢအဝဲသ့ၣ်မၤဒၢၣ်လိာ်သးအဆၢကတီၢ်န့ၣ် ထီၣ်မၤဒၢၣ်ပှၤမၤဒၢၣ်ဖှိၣ်အမါအဆၢကတီၢ်န့ၣ် မၤလူၤခ့န့ၣ် အအိၣ်ဖဲဟံၣ်ပူၤန့ၣ်လီၤ. အမါဖိသၣ်န့ၣ် အခိၣ်နူာ်ဖျဲးဒီး အသမုသကိးအါအဃိသတးန့ၣ် မၤလူၤခ့န့ၣ်ယၤ ဖံတဲ ဆ့ၣ်နီၤဒီးကွၢ်အမါကါန့ၣ်လီၤ. ဖဲလၢပှၤစ့တၢ်ဂ့ၢ်လၢရူလၢတ့အဆၢကတီၢ်န့ၣ် နဆိကမိၣ်အကအိၣ်ဃူမတဂၤလဲၣ် တၢ်လံၤမုၣ်. မ့ၢ်ဖံ, အအိၣ်ဃူမတဂၤလဲၣ်, အိၣ်ဃူအမါဒီးအမံၤပှၢ်တမ့ၢ်ဧါ. ကမ့ၢ်ဝဲလဲၣ် တၢ်လံၤမုၣ်ဧၢ, ဖဲပှၤစံးတၢ်မူတၢ်ရၢ်အဆၢကတီၢ်န့ၣ် အဝဲအိၣ်ဃူဝဲဒၣ်အမါပိာ်မုၣ်ဟးဂီၤတဂၤန့ၣ်လီၤယၤဒီး တၢ်လံၤမုၣ်ဧၢ. ခီဖျိလၢအဝၤနီၢ်ကစၢ်မးန့ၣ် တအိၣ်ဃူအဝဲသ့ၣ်ဘၣ်အဃိသတးန့ၣ် အ့မ့ၢ်ဒီးအမိၢ်န့ၣ် စူဝဲဒၣ်တၢ်မူတၢ်ဂ့ၢ်အဝဲအံၤန့ၣ်လီၤယၤဒီး တၢ်မ့ၢ်သးတၢ်လီၤသးအုးအုးတခါဟီဒုန့ၣ် ဆၢကတီၢ်ဖဲန့ၣ်အခါန့ၣ် အမါမါအ့မ့ၢ်န့ၣ်ဒၢထီၣ်လံ. ဖဲမၤဒၢၣ်လိာ်သး ထိလိာ်သး တီလိာ်သး ဒီးထီၣ်မူထီၣ်တၢ်ရၢ်သ့ၣ်အဆၢကတီၢ်န့ၣ် အဟၢဖၢန့ၣ် တဘၣ်တၢ်နီတမံၤဒံးဘၣ်. တုၤလၢစ့တၢ်မူတၢ်ရၢ်ဝံၤ လီၤဝံၤ တၢ်ကမၣ်သ့ၣ်နၤသ့ၣ်ဝံၤဘျီဒုန့ၣ် အဝဲဟးက့ၤအိၣ်လၢဟံၣ် အ့ၣ်အ့ၣ်စ့စ့မး အဒၢန့ၣ် အဖ ဖိန့ၣ်လီၤတဲာ်မးတၢ်လံၤမုၣ်. မ့မ့ၢ်လၢအမိၢ်ဒုးအိၣ်ဝဲလၢအဖိမုၣ်မးအ့မ့ၤကပၤန့ၣ်, မ့မ့ၢ်လၢအဝၤလူၤခ့ဟီဒုးန့ၣ် လဲၤဝဲဒၣ်လၢဝ့ၢ်ပူၤ အိၣ်ဝဲဒၣ်လၢ ပိာ်မုၣ်ဟးဂီၤအကပၤန့ၣ်, ဖဲလၢအဝဲသ့ၣ် တၢ်တဲအါလိာ်သး တၢ်မၤဒၢမၤလီၤသးကဲထီၣ်ဝံၤ ထီၣ်တၢ်မူးတၢ်ရၢ်ဝံၤဘျီဒုန့ၣ်, အဝၤမၤလူၤခ့န့ၣ် ဃ့လီၤဖးအမါတလီၢ်လီၢ်လီၤ. ဘၣ်ဆၣ်သနာ်က့ မ့မ့ၢ်လၢအမါမးအ့မ့ၤဟီဒုန့ၣ် အဲၣ်ဘၣ်ဝဲဒၣ်အဝၤမၤလူၤခ့ဒိၣ်မးအဃိသတးန့ၣ်နီၤ, အဝၤတဲအီၤနာ်က့သ့ၣ်န့ၣ် အဝဲအိၣ်ကစုတဲဆၢဂ့ၤတၢ်တဘူၣ်နီတမံၤဘၣ်. အကစၢ်န့ၣ် ဘၣ်လူၤဆီၣ်ဝဲဒၣ်အဝၤညါ မ့ၢ်ကၢ်န့ၣ်ဖံ, မးအ့မ့ၤန့ၣ် တလဲၤလူၤကိးက့ၤအဝၤယၤ. ဖံကတဲဘၣ်သးနၤတခါဒ့ၣ်, အဝဲသ့ၣ် ဒီဖိမိၢ်ခံဂၤန့ၣ်နီၤ, ခီဖျိလၢ အအိၣ်မူဒ်န့ၣ်အဃိသတးန့ၣ် ပှၤသဝီဖိသ့ၣ်တဖၣ်န့ၣ် တအဲၣ်ဒိးမၤဃုာ်အဝဲသ့ၣ်ဘၣ်. စးထီၣ်လၢအဝဲသ့ၣ်န့ၢ်လိာ်သးဒီး အဖိမုၣ်န့ၣ်န့ၢ်လိာ်သးဒီးလူၤခ့ဝံၤဘျီဒုန့ၣ်, မၤသးပာ်ဒိၣ်လိာ်သး မၤနးသ့ၣ်အိၣ်ထီၣ်က့ၤဘျီဒုန့ၣ်, အတအဲၣ်ဒိးဆဲးတဲတၢ်ဒီးပှၤသဝီဖိသ့ၣ်ဘၣ်. ပကတဲလၢ အိၣ်တဂၤလၢအလီၢ်ကျဲ အိၣ်ဝဲဒၣ် က့က့ရှင်းရှင်း ပူၤပူၤဖျဲးဖျဲးဒီး ပှၤသဝီဖိသ့ၣ်တဖၣ်ယၤဒီး မးအ့မ့ၤဟီဒုန့ၣ် ဘၣ်ဖံးတၢ်မၤတၢ်မၤလၢစ့ပူၤန့ၣ် ဒၢအိၣ်ပာ်က့ၤ, ဒီးအဝၤအမါဖိသၣ် ပိာ်မုၣ်ဟးဂီၤတဂၤ ဒီးအသမူသကိးသ့ၣ် မၤဒၢၣ်ထူယီၢ်တံၢ်ပာ်အီၤ အဒၢအီၤဒီးအိၣ်ပာ်က့ၤ. ခီဖျိလၢဒၢသ့ၣ်တဖၣ်အံၤအဃိသတးန့ၣ် မးအ့မ့ၤတဂၤ အိၣ်ယံာ်ထီၣ်ယံာ်ထီၣ်ဘျီဒုန့ၣ် အဟၢဖၢဒ်ယံာ်ဒ်ဆါထီၣ်ဒ်ပအိးထီၣ်ဘျီဒုန့ၣ်နီၤ, အဒၢလီၢ်အုၣ်ထီၣ်ဘျီဒုန့ၣ် တယံာ်တမီၢ်ဘၣ်ဘျီဒုန့ၣ် မးအ့မ့ၤနာ်က့ၤသ့ၣ်န့ၣ် သံဝဲဒၣ်န့ၣ်လီၤ. အံၤအံၤ, မ့ၢ်အီၤဖံ, အံၤအံၤ, ဝိၢ်လဲၤဝိၢ်လဲၤမုၢ်, တၢ်လၢဝိၢ်လဲၤဒၣ်အံၤန့ၣ် ချ့မးလီၤမုၢ်နီၤဖံနီၤ, လီၤပျံၤတၢ်ဒုး, တၢ်ဟ့ၣ်ကၣ်န့ၣ် ဘၣ်ကဒါအံၤလၢနီၢ်ခိအခါအံၤလီၤမုၢ်နီၤဖံနီၤ. မ့ၢ်ဝဲယၤဒီးတၢ်လံၤမုၣ်ဧၢ, တၢ်အံၤန့ၣ် မ့ၢ်ဝဲဒၣ်မးအ့မ့ၤအဝိၢ်လဲၤ ဘၣ်တူၢ်က့ၤဝဲဒၣ် တၢ်လၢအမၤတ့ၢ်ဝဲသ့ၣ်တဖၣ်လီၤ. အိၣ်တီၢ်ဒံးလၢမီၤလူၤခ့ၣ်အဝိၢ်လဲၤအဘၣ်တူၢ်က့ၤတၢ်န့ၣ်, မ့ၢ်ဖံ, စဲးတဲ စဲးတဲဟီဖံ. တုၤလၢအ့မ့ၤသံဝံၤဘျီဒုန့ၣ် လူၤခ့ၣ်တဂၤ တမ့ၢ်လၢအိၣ်လၢသဝီမုာ်ယ့ၢ်ဘၣ်, မၤစံာ်တၢ်မၤအီၤဒီးမၤတကဲ, အဲၣ်ဒိးအိၣ်သးဘီၣ်ဘီၣ်ညီညီ, အဃိသတးန့ၣ်နီၤ, လၢအသဝီန့ၣ် တၢ်လၢအဝဲပၢ်ဝဲဒၣ်သ့ၣ်တဖၣ်န့ၣ် ဟံၣ်, စ့, ကျီၢ်, ပနၢ်, လ့ၣ်, တၢ်သ့ၣ်တၢ်ဟူးတၢ်လံၤလၢအဝဲပၢ်ဝဲခဲလၢာ်န့ၣ် ဆါကွံာ်ဝဲဒၣ်ခဲလၢာ်ခဲဆ့ဘျီဒုန့ၣ် လဲၤပျီအိၣ်က့ၤဝဲဒၣ်လၢဝ့ၢ်ပူၤလီၤယၤဒီး တၢ်လၢအဝဲဆါန့ၢ် ကယဲၢ်မ့ၢ်ကျိၣ်ဖိစ့ဖိလၢပၣ်ဃုာ်ဒီးအီၤသ့ၣ်တဖၣ်န့ၣ် အဝဲဟ့ၣ်လီၤဝဲဒၣ်အးလီၤဝဲဒၣ်လၢအမါပိာ်မုၣ်ဟးဂီၤအစုပူၤ ခဲလၢာ်ခဲဆ့န့ၣ်, တုၤလၢအဝဲအးလီၤဝဲဒၣ် ကျိၣ်ဖိစ့ဖိလၢအဟဲကၠီၤသ့ၣ်တဖၣ်ခဲလၢာ်ခဲဆ့ဝံၤတဘျီဃီဒီး အမါပိာ်မုၣ်ဟးဂီၤတဂၤအံၤန့ၣ် တၢ်သ့ၣ်တဖၣ်အံၤလၢဟဲတုၤလၢယစုပူၤ တၢ်လၢအဝဲဟ့ၣ်လီၤယၤသ့ၣ်တဖၣ်အံၤန့ၣ် တၢ်အံၤခဲလၢာ်ခဲဆ့လီၤ. လၢအအိၣ်ဒုးတၢ်တအိၣ်နီတမံၤလၢၤဘၣ်န့ၣ်, အမါပိာ်မုၣ်ဟးဂီၤတဂၤအံၤန့ၣ် အခိၣ်နူာ်ဆှါအခိၣ်နူာ်လဲၢ်အဃိသတးဒီး တယာ်ဝဲဒၣ်ဘၣ်တထံၣ်ဃီန့ၣ်လီၤ. ပှၤဝဲအံၤ ယကန့ၢ်တၢ်လၢအအိၣ်ဒုး တမ့ၢ်လၢကအိၣ်နီတမံၤလၢၤဘၣ်. ယဘ့ၣ်ထီၣ်အထံလၢာ်လံ. မ့မ့ၢ်ကထံန့ၣ်, မ့မ့ၢ်ကထံပီၤန့ၣ် ပှၤဆွံလီၤလၢစ့ပူၤဒီး ပှၤဘ့ၣ်ဝဲဒၣ်အထံဟးထီၣ်လၢာ်လံအဃိသတးန့ၣ် ပှၤတလိၣ်ဘၣ်လၢၤဘၣ်. အဘ့ၣ်ဖံးသ့ၣ်တဖၣ်န့ၣ် ပှၤတၢၤဝံၤလၢတၢ်ချၢအသိးန့ၣ်, ပိာ်မုၣ်ဟးဂီၤတဂၤအံၤန့ၣ် တပာ်အီၤဒ်သိးအဝၤလၢၤဘၣ်. ပာ်က့ၤအီၤဒ်သိးကုၢ်တဂၤန့ၣ်လီၤ. မၢဝဲဒၣ်မီၤလူၤခ့ၣ်စုၣ်န့ၢ်အနံၣ် ဖီမ့ၤဖီထံလၢဟံၣ်ပူၤ, ပာ်တ့ၢ်ဝဲဒၣ်မီၤလူၤခ့ၣ်လၢဟံၣ်ပူၤဘျီဒုန့ၣ်, တၢ်ဖံးတၢ်မၤလၢအဝဲမၤတ့ၢ်ဝဲသ့ၣ်တဖၣ်န့ၣ် မၤဝဲဒၣ်ပျီပျီဒီး စဲးတွဲကဒီး စဲးအဲၣ်ကဒီးပိာ်ခွါလၢအသီတဂၤဝံၤတဂၤန့ၣ်လီၤ. အီ, မ့ၢ်ဧါဖံ, မ့ၢ်ကၢ်န့ၣ်ဖံဧၢ, အမါလၢအဲၣ်ဝဲဒိၣ်ကတၢၢ်တဂၤအံၤ လဲၤဟ့ၣ်လီၤဝဲဒၣ်ညါအတၢ်ထူးတၢ်တီၤအကျိၣ်အစ့ကယဲၢ်မ့ၢ်ဆါဝဲန့ၣ်န့ၣ် ခဲလၢာ်ဘျီဒုန့ၣ်, အတၢ်ပာ်တ့ၢ်အီၤ, တၢ်ပာ်အီၤလၢဟံၣ်တဂၤလီၤဘျီဒုန့ၣ်, ဟးအဲၣ်ဒီးပှၤပိာ်ခွါလၢအံၤလၢန့ၣ်န့ၣ်, အဝဲထံၣ်ဘၣ်တၢ်သ့ၣ်တဖၣ်အံၤန့ၣ် မ့ၢ်အကတူၢ်ဘၣ်ဝဲဒ်လဲၣ်နီၤဖံနီၤ. သရၣ်မုၣ်ဖိမါခ့ၣ်စွ့န့ၣ် လၢအသးပူၤအိၣ်ထီၣ်ဒီး နုာ်လီၤစးဝဲဒၣ်အဖံသးပှၢ်န့ၣ်လီၤ. အၢဝဲ တၢ်လံၤမုၣ်ဧၢ, အဝဲတဲဝဲဒၣ် မါခ့ၣ်ညိၣ်ဒီးမါအ့မ့ၤ သးမါခံဂၤန့ၣ် အကတူၢ်ဘၣ်ဒ်လဲၣ်န့ၣ်, အခါအံၤန့ၣ် သးသ့ၣ်ညါဘၣ်လံ. ပပှၤသဝီဖိတဂၤလဲၤထီၣ်လၢဝ့ၢ်ပူၤဘျီဒုး အတၢ်လဲၤထံၣ်လိာ်သးဒီးအီၤဘျီဒုးန့ၣ် အတဲပျးဝဲဒၣ်တၢ်တထံၣ်န့ၣ်မး. အဃိသတးန့ၣ် ဖံသ့ၣ်နၤအံၤ ပသ့ၣ်ညါဘၣ်က့ၤမး. မ့ၢ်ကၢ်န့ၣ် ဖံဧၢ, အကဲထီၣ်သးဒ်သိးကုၢ်တဂၤ အမါပာ်အီၤလၢဟံၣ်ဖီမ့ၤဖီထံ စုၣ်တၢ်မနၤတၢ် ခွဲးလီၤဟံၣ်ပူၤ, အဝဲ အတၢ်အိၣ်သးဒ်န့ၣ်န့ၣ် ပှၤသဝီဖိကဒဲဒဲမ့ၢ်ထံၣ်အီၤန့ၣ် မ့ၢ်အတမဲာ်ဆှးယၤဖံ. မဲာ်ဆှးဝဲသု သရၣ်မုၣ်ဖိဧၢ, မဲာ်ဆှးဝဲယၤဒီး အဝဲဘၣ်ယိၣ်လၢပှၤသဝီဖိကဒဲဒဲ အိၣ်သဝီတဖျၢၣ်ဃီဒ်သိးအီၤသ့ၣ်တဖၣ်န့ၣ် မ့ၢ်လဲၤထီၣ်လၢဝ့ၢ်ပူၤန့ၣ် အဝဲဘၣ်ယိၣ်ဝဲဒၣ်လၢပှၤကထံၣ်အီၤ, အဝဲဟးအိၣ်ခူသူၣ်အစံၣ်ပူၤဖျဲးသး, ဘၣ်ဆၣ်သနာ်က့ တၢ်လၢဟီၣ်ခိၣ်ချၢအံၤန့ၣ် ဖးလီၤဆီညါနၤ, နဒ်အိၣ်ခူသူၣ်နဒ်ပာ်ဘၢန့ၣ် အဝဲဒ်ဖျါထီၣ်လီၤတမ့ၢ်ဧါ. ဘၣ်တနံၤန့ၣ် မီလူခ့န့ၣ် ဟးပိာ်အမါခံလၢစ့ပူၤ, အဟးပိာ်အမါခံလၢစ့ပူၤန့ၣ်ယါ အတၢ်ကူတၢ်သိးဒီးတဂ့ၤတဝါ, လၢအမါလီၢ်ခံန့ၣ် ကၢ်သိးယုၢ်ဘၣ်ကၠီၣ်ဒီးထံအသိးန့ၣ် ကၠီၣ်ဝဲဒၣ်ဒီး ကုၢ်ဖိဆွဲကၠ့ဖိတဖျၢၣ်, ဟးပၠးအမါခံန့ၣ် အမါလဲၤလၢန့ၣ်ဒီးဘၣ်လူၤပိာ်, အမါလဲၤလၢအံၤန့ၣ် ဘၣ်လူၤပိာ်. ဆၢကတီၢ်ဖဲန့ၣ် ပှၤသဝီဖိဖဲပသဝီအံၤယါဒီး အဝဲလဲၤထီၣ်လၢဝ့ၢ်ပူၤဘျီဒုန့ၣ် အဝဲလဲၤပှ့ၤဒၣ်, လဲၤနုာ်လီၤလၢစ့ပူၤဘျီဒုန့ၣ် အဝဲလဲၤထံၣ်လိာ်သးဒီးမီလူခ့က့ၤ. အဝဲလဲၤထံၣ်လိာ်သးဒ်လဲၣ်မီလူခ့န့ၣ်, အတၢ်အိၣ်သးဒ်လဲၣ်န့ၣ် အထံၣ်ဝဲဒၣ်ဘျီဒုန့ၣ် ဆၢကတီၢ်ဖဲန့ၣ်အခါန့ၣ် အဟးက့ၤတဲပၠးဘၣ်ပှၤက့ၤ. ပှၤသဝီဖိလၢအလဲၤထီၣ်ပှ့ၤတၢ်တဂၤန့ၣ် အထံၣ်လိာ်သးဒီးမီလူခ့ဘျီဒုန့ၣ် အတတဲသကိးတၢ်နီတမံၤယါဖံ. မီလူခ့အီၤဒုန့ၣ် အမဲာ်ဆှးက့ၤဘၣ်ဒီး တၢ်လဲၤတဲဒၣ်ဒီးအီၤဝဲ မၤကၢ်လီၤအီၣ်ကၢ်လီၤယါဒီး တၢ်မ့ၢ်သး အဝဲတစံးဆၢက့ၤတၢ်နီတမံၤဘၣ် တၢ်လံၤမုၣ်, စံးဆၢက့ၤဝဲဒၣ်တၢ်ကတိၤတဖျၢၣ်, တဲဝဲဒၣ် မါအံၤမ့ၢ်ဒီး မါခ့ညိၣ်ခံဂၤအံၤန့ၣ် ကတူၢ်ဘၣ်တၢ်ဒ်လဲၣ်န့ၣ် အခါအံၤမးသးဆိကမိၣ်ဘၣ်ဒီးသးသ့ၣ်ညါဘၣ်လီၤ. အက့ၤတဲက့ၤဝဲဒၣ် ပပှၤသဝီဖိဒ်န့ၣ်လီၤ သရၣ်မုၣ်. အီ, မ့ၢ်ဧါဖံ. လၢခံဘျီဒုန့ၣ် အစဲးကဲထီၣ်သးမနုၤဒုဒ်လဲၣ်ဖံ. အၢ ယၤဒီးတၢ်လံၤမုၣ်, လူခ့ အမါန့ၣ်နီၤ အမါဖိသၣ်ပိာ်မုၣ်ဟးဂီၤတဂၤအံၤန့ၣ် ဟးက့ၤကိးပိာ်ခွါလၢအမဲာ်ညါ ဟးက့ၤအိၣ်ဃုာ်လၢဟံၣ်ပူၤန့ၣ် တဂၤဝံၤတဂၤ တဂၤဝံၤတဂၤ ယံာ်ထီၣ်ယံာ်ထီၣ်ဘျီဒုဒီး လူခ့တဂၤတအဲၣ်ဒိးထံၣ်ဘၣ်နၤအံၤသ့ၣ်ဘၣ်ထံၣ်, အဃိသတးန့ၣ် အတူၢ်ဝဲကန့ၢ်ယံာ်ယံာ်လၢၤဝဲလဲၣ်. အခီၣ်ထံးခါအီၤဒု တၢ်တဲအီၤလၢ သးတမၤလၢၤဘၣ် တၢ်ဖံးတၢ်မၤသ့ၣ်တဖၣ်အံၤန့ၣ် သးအဲၣ်က့ၤနၤတဂၤလီၤ. ဖဲသးစးထီၣ်ထံၣ်နၤဘျီဒုန့ၣ် သးကတီက့ၤဒီးနၤလီၤ. ခီဖျိလၢ ယမိၢ်ယပၢ်သ့ၣ် ယဒီပုၢ်ဒီဝဲၢ်သ့ၣ် အိၣ်တဆူၣ်အိၣ်တချ့ဘၣ်, အီၣ်အီတအိၣ်ဘၣ်အဃိသတးန့ၣ် ယကျဲကတၢၢ်ကတၢၢ် ယဃုသးလၢာ်ဘျီဒုန့ၣ် ယမၤဘၣ်တၢ်မၤတခါအံၤလီၤ. နီၢ်ကီၢ်ကၢ်န့ၣ် ယဟဲထီၣ်လၢဝ့ၢ်ပူၤနာ်က့သ့ၣ်န့ၣ် တမ့ၢ်လၢယဟဲဃုမၤတၢ်မၤတခါအံၤဘၣ်. ယဟဲမၤတၢ်မၤလၢအဂ့ၤဝါလီၤ. ပှၤဆါအီၣ်ယၤဘျီဒုန့ၣ် ယဘၣ်အိၣ်လၢတၢ်မၤဝဲအပူၤန့ၣ် ဟးထီၣ်ဒီးတသ့မနုၤတသ့ဘျီ ယဘၣ်မၤဝဲတၢ်မၤတခါအံၤန့ၣ် အခီၣ်ထံးခါအီၤဒု အတဲဝဲမီလူခ့ဒ်န့ၣ်ယါဒီး ပနၢ်ဟူဘၣ်က့ၤလၢ လၢခံတဘျီပှၤသဝီဖိလဲၤထီၣ်တဂၤဘျီဒုန့ၣ် မီလူခ့န့ၣ် ဒီးမဲာ်ထံမဲာ်နိန့ၣ် အတဲပၠးဝဲဒၣ်မး, ဒီးပှၤသဝီဖိတဂၤန့ၣ် ဟးက့ၤဒီးအတဲပၠးဝဲဘျီဒုန့ၣ် ပနၢ်ဟူဘၣ်ယါ သရၣ်မုၣ် ပသ့ၣ်ညါဘၣ်. မ့ၢ်ဝဲလဲၣ်, တုၤလၢအဝဲန့ၢ်ဘၣ်တၢ်ထူးတၢ်တီၤလၢမီလူခ့အိၣ်ခဲလၢာ်ခဲဆ့ဘျီဒုန့ၣ် တၢ်မၤလၢအဝဲမၤတခါအံၤန့ၣ် အဝဲစဲးမၤကဒီးဒ်သိးအပူၤကွံာ်အလီၢ်လီၢ်လီၤ. မီလူခ့တဂၤတူၢ်တန့ၢ်လၢၤဘၣ်, မၤတပ့ၢ်လၢၤဘၣ်, တဘၣ်သးထံၣ်ဘၣ်နာ်က့သ့ၣ်န့ၣ် ဘၣ်ထံၣ် တၢ်လၢအိၣ်ဒီးအီၤ, တၢ်လၢအဆါဝဲဒၣ်န့ၢ်သ့ၣ်တဖၣ်န့ၣ် ပိာ်မုၣ်ဟးဂီၤတဂၤန့ၣ် သ့ကွံာ်အတၢ်လၢာ်လံ. စ့အီၤဒီးတအိၣ်နီတဘၣ်, ဒီးဆ့ကၤတဘ့ၣ်လိၤဒီး နီၢ်ကစၢ်တဂၤန့ၣ် ဘၣ်စံၣ်လီၤဝဲဒၣ်လၢအမါပိာ်မုၣ်ဟးဂီၤအဟံၣ်ပူၤန့ၣ် မီလူခ့ ဟဲက့ၤတုၤလၢသဝီဒီး က့ၤအိၣ်ဝဲဒၣ်ဒီးအနီၢ်ကၠီသ့ၣ်န့ၣ်, က့ၤထီၣ်အိၣ်လၢအနီၢ်ဟံၣ်အီၤဒီး အနီၢ်ဃါ အနီၢ်အ့န့ ပှၤတအဲၣ်ဒိးတူၢ်လိာ်ဘၣ်. လဲၤလၢန့ၣ်တဖျၢၣ်အီၤဒီး လဲၤအိၣ်တယံာ်ဘၣ် တတီၤဖိ ပှၤဒူပှၤအ့န့ပှၤကလၤ, တၢ်လဲၤအိၣ်ဒီးပှၤနာ်က့သ့ၣ် တမ့ၢ်အဖံးတၢ်အမၤတၢ်နီတမံၤ, အကအိၣ်ဒ်သိးဒီး အဖိသၣ်ခွါခါဒုး ကသ့လၢၤဝဲလဲၣ် တမ့ၢ်ဧါ တၢ်လံၤမုၣ်. ဘၣ်အီၣ်ဝဲဒၣ်မ့ၤသ့ၣ်တဖၣ်လၢပှၤတသးအိၣ်ဒုးအီၣ်အီၤဘၣ်. ယံာ်ထီၣ်ယံာ်ထီၣ်ဘျီဒုန့ၣ် အဝဲတလဲၤအိၣ်လၢအနီၢ်အကၠီအဒီပုၢ်ဝဲၢ်သ့ၣ်တဖၣ်အဟံၣ်လၢၤဘၣ်ဘျီဒုန့ၣ်, မီလူခ့န့ၣ် လဲၤဝဲဒၣ်လၢတၢ်သွၣ်ခိၣ်, လဲၤဆ့ၣ်နီၤဟီၣ် မံနီၤဟီၣ်လၢအမါမါခ့ညိၣ် အတၢ်သွၣ်ခိၣ်အပူၤတထံၣ်ထံၣ်, လဲၤမံနီၤဟီၣ်ဆ့ၣ်နီၤဟီၣ်လၢအမါမါအ့မ့ၤအပူၤတထံၣ်ထံၣ်, ယံာ်ဒီးယံာ်ဒီးဘျီဒုန့ၣ် အသးသ့ၣ်တဖၣ်ဒံဝ့ၤဒံဝီၤဒီး ပျုၢ်ထီၣ်ဝဲဒၣ်န့ၣ် မ့ၢ်အီၤဖံ, အမါမါအ့မ့ၤဝဲလဲၤဘၣ်တူၢ်က့ၤတၢ်န့ၣ် ကိးညါဒံးချ့လီၤနီၤ. မ့မ့ၢ်လၢအီၤဟီဒုန့ၣ် အဘၣ်တူၢ်တၢ်အဝဲလဲၤတခါအံၤန့ၣ် ယံာ်ဒၣ်ဒုး သူၣ်ဘၣ်ဖှီၣ်သးဘၣ်ဖှီၣ် နးညါလဲၣ်ဖံဧၢ. ဘျီဒုန့ၣ် အဘၣ်မနုၤဒုလဲၣ်ဖံ, စဲတဲမး. မီလူခ့အပျုၢ်ထီၣ်ဘျီဒုန့ၣ် အတက့ၤလၢသဝီပူၤလၢၤဘၣ်. အဝဲဟီၣ်အူတရံးဝဲဒၣ်လၢ အမါ မါခ့ညိအပူၤတထံၣ်ထံၣ်, ဟီၣ်အူတရံးကိးပသူလၢ အမါမါအ့မ့ၤအပူၤတထံၣ်ထံၣ်, ယၢၤထီၣ်ဝဲဒၣ်ဒီးအမါမါဖိသၣ် ပိာ်မုၣ်ဟးဂီၤတဂၤန့ၣ် အမံၤတထံၣ်ထံၣ်ဘျီဒုန့ၣ် မ့ၢ်ကလဲၤမၤသံဝဲဧါ, မ့ၢ်ကလဲၤမၤဒၢၣ်ဝဲဧါ တထံၣ်ထံၣ်. အဒီပုၢ်ဝဲၢ်အနီၢ်အကၠီသ့ၣ်တဖၣ်န့ၣ် အစေတနာတအိၣ်အသးတအိၣ်အပုၢ်တဂၤအံၤလၢၤဘၣ်နာ်က့သ့ၣ်န့ၣ်နီၤ, ခီဖျိလၢဒီပုၢ်ဝဲၢ်အဃိသတးန့ၣ် သးကညီၤဘၣ်အီၤ လဲၤကိးက့ၤအီၤဒၣ်. ဘၣ်ဆၣ်သနာ်က့န့ၣ် မီလူခ့တဂၤ အကစၢ်ဒၣ်ဝဲန့ၣ် တသ့ၣ်ညါလီၤသးလၢ မ့ၢ်ယၤအံၤပှၤကညီဧါ, မ့ၢ်မးန့ၣ် အဝဲတသ့ၣ်ညါဝဲဒၣ်လၢၤဘၣ်. ယံာ်ဒီးယံာ်ဒီးဘျီဒုဒီး အဒီပုၢ်ဝဲၢ်အနီၢ်ကၠီသ့ၣ်တဖၣ်န့ၣ် မၤဃုာ်တမုာ်လၢၤက့ဘၣ်. တဘျီတခီၣ် ပှၤလၢမ့ၢ်ထံၣ်အီၤလၢကျဲကပိာ်ကျဲကပၤ, ပှၤဒုးအီၣ်အီၤမ့ၤဘိၣ်ထံဘိၣ်, အဝဲမ့ၢ်အဲၣ်ဒိးအီၣ်မးအီၣ်ဝဲ, မ့ၢ်တအဲၣ်ဒိးအီၣ်ဘၣ်န့ၣ် တအီၣ်ဘၣ်. အဝဲအိၣ်မူဒ်န့ၣ် တယံာ်ဘၣ်, ကအိၣ်ဖဲ 5 လါ 6 လါလီၤ. မီလူခ့တဂၤ သံဝဲဒၣ်လၢတၢ်သွၣ်ခိၣ်အပူၤန့ၣ်, မ့ၢ်ကၢ်န့ၣ်ဖံဧၢ, ပဘၣ်တဲလၢအဂိာ်စိး ဒီးအပူၤဖျဲးထီၣ်ကွံာ် လၢအဘၣ်တူၢ်တၢ်သ့ၣ်တဖၣ်အံၤယါဒီးနီၤဖံနီၤ. ပဘၣ်တဲဒ်န့ၣ်လီၤယါဒီး သရၣ်မုၣ်ဖိဧၢ, အသံန့ၣ်မးန့ၣ် မတဂၤမးတသ့ၣ်ညါချုးဘၣ်. ပှၤကွၢ်ကျီၢ်ဖိတဂၤ ဟးက့ၤတဲမး ပှၤသဝီဖိသ့ၣ်တဖၣ်သ့ၣ်ညါဘၣ်လီၤ. ဖဲန့ၣ်မး အဒီပုၢ်ဒီဝဲၢ်သ့ၣ်တဖၣ်န့ၣ် ပ့ၤဝဲသီခါသ့ၣ်ဒီး မၤဘူၣ်မၤဘါန့ၢ်အီၤဘျီဒုန့ၣ် ပှၤကုၢ်ထီၣ်က့ၤဝဲဒၣ်အကၠိၣ်န့ၣ် အဖံသးပှၢ်န့ၣ် တဘျုးသံးအိၣ်တီၢ်လၢအထးခိၣ်ပူၤသ့ၣ်တဖၣ် ကရီကဒးထူဖှဲးလီၤဝဲဒၣ်လၢတၢ်ထူဖှဲးအလီၢ်ပူၤဝံၤဘျီဒုန့ၣ် ဂဲၤဆၢထၢၣ်ဒီးတဲဝဲဒၣ်လၢ တၢ်လံၤမုၣ်ဧၢ, တၢ်တဲဖိတယုၢ်အံၤဒုးကတၢၢ်ဖဲအံၤလီၤ. ပကဘၣ်အီၣ်မ့ၤအီထံလီၤ. တၢ်ဆၢကတီၢ်တုၤဃီၤလံ, သရၣ်မုၣ်နၤအံၤသ့ၣ် ဘၣ်ဟဲသိၣ်လိတၢ်, ဘၣ်ဟဲကွဲးလံာ်ကွဲးလဲၢ်အံၤန့ၣ် လီၤဘှံးလံဧါသၢ. အဖံသးပှၢ်န့ၣ် တဲဒ်န့ၣ်ဝံၤဘျီဒုန့ၣ် ဂဲၤဆၢထၢၣ်ထီၣ်ဝဲဒၣ်လၢအခးဆ့ၣ်နီၤအလိၤန့ၣ်လီၤ. မ့မ့ၢ်လၢသရၣ်မုၣ် မၢခင်ဆွေဟီဒုန့ၣ် လဲၤဆ့ၣ်နီၤလၢတၢ်အီၣ်မ့ၤလီၢ်ကပၤဒီး ခွဲးလီၤန့ၢ်ဝဲဒၣ်အဖံသးပှၢ်မ့ၤဒီး ဆိကမိၣ်ထီၣ်ဝဲဒၣ် မီလူခ့ ဒီးမၢခင်ညိ ဒီးမၢလၢမ့ၤသ့ၣ်တဖၣ်အဂ့ၢ်ကယီကယီန့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢ သုဒိကနၣ်တၢ်တဲဖိတယုၢ်အံၤတုၤလၢအကတၢၢ်န့ၣ်လီၤ. မ်နသုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ, ဒီးကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.